FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်ဒီးကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီး ဖိလိာ်တၢ်ယိၤတၢ်ပျဲၤ, ဖိလိာ်တၢ်ယိၤတၢ်ပျဲၤနၤနီၤ. အဃိန့ၣ်ဒီး တၢ်တဲတဖျၢၣ်ဒုးအကူးတအိၣ်ဘၣ်, အိၣ်ဝဲဒၣ်တဖျၢၣ်ရှဲရှဲလီၤနၤနီၤ. အဃိန့ၣ် တမံၤဂ့ၤတမံၤဂ့ၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီဖိအိၣ်ဝဲဒၣ်တဖျၢၣ်, သဝီဖိတဖျၢၣ်အံၤ တၢ်တဲဝဲဒၣ် ပှၤဒူဖိတဝီဖိဒုးဟံၣ်ခိၣ်ဒုးအိၣ်ဒၣ် 20, 20 ဘျဲၣ်ဘျဲၣ်က့ၤနၤ တၢ်တဲဝဲဒၣ်. အဃိန့ၣ် ဆၢကတီၢ်ခါအံၤ တၢ်တဲဘၣ်ဒီးလၢတၢ်ကိၢ်ခါနၤဧၢ, တၢ်ကိၢ်ခါကဘၣ်ဖဲလ့လၢဘဲ လ့လၢဘဲဘျဲၣ်ဘျဲၣ်နၤဧၢ, ပှၤတၢ်ကိၢ်ခါအံၤ တၢ်တဲဝဲဒၣ် ဘၣ်ဃးလၢပှၤမၤအီၣ်ဃုာ်မၤအီၣ်သံၣ် ပှၤထူစံးထူပှဲၤသ့ၣ်တဖၣ်န့ၣ်ဒုး ပှၤတစဲးဝဲဒၣ်ဒိၣ်ဒိၣ်မးနၤဧၢ, တၢ်ကိၢ်ဒီးယဲတၢ်ဖံးတၢ်မၤလၢအဂုၤအဂၤနာ်က့သ့ၣ် တၢ်တဲဝဲအိၣ်စှၤ. အဃိန့ၣ်ဒီး မ့ၢ်ဘၣ်ဃးလၢပှၤနီၣ်တပျိၤမၤသးလၢညၣ်ဘီၣ်ထီၣ်သ့ၣ်တရၢၢ်န့ၣ် တနီၤနီၤလဲၤဖံးလဲၤမၤ လဲၤဝံဆါအီၣ် လဲၤဝံငါအီၣ်ဝဲဒၣ်တၢ်လၢသဝီဃၣ်ဃၢၤဒီးအိၣ်က့ၤ, မ့ၢ်ဘၣ်ဃးလၢပိာ်ခွါတနီၤနီၤလဲၤမၤသ့ၣ်မၤဝၣ်လဲၤမၤအီၣ်လၢအယံၤန့ၣ်ဒီးအိၣ်ဒီးက့ၤ. အဃိန့ၣ် ဖဲသဝီပူၤန့ၣ် အါတက့ၢ်အိၣ်ထီၣ်က့ၤလၢသူၣ်က့သးပှၢ် ဒီးလၢပဝဲဒၣ်မိၢ်ပၢ်တနီၤနီၤလၢကွၢ်န့ၢ်ဝဲဒၣ်အဖိအလံၤသ့ၣ်တရၢၢ်န့ၣ်သု, ကွၢ်ဖိဒံဖိသၣ်သ့ၣ်တရၢၢ်န့ၣ်. အဃိန့ၣ်ဒီး တၢ်တဲဖဲသဝီတဖျၢၣ်န့ၣ်ပူၤ တၢ်ပကတဲမးဒ်သိးလၢတီ ဒ်သိးလၢကစၢၢ်ခိၣ်ကလိကျါယဲန့ၣ်ဒုး တၢ်ဖံးတၢ်မၤနကဃုဒ်သိးလၢခါခါဒုးတသ့ဘၣ်, ခဲအံၤလဲၤဘီဘူၣ်က့ၣ်လဲၤတူၢ်ငါလဲၤကၠီမူဒုးအိၣ်သ့ၣ်အိၣ်လီၤမးနီၤ. ဘၣ်ဆၣ်ဖဲန့ၣ် ခံတခါန့ၣ် တဂၤလၢတၢ်ဖံးတၢ်မၤယဲန့ၣ်ဒီး ပကတဲမး လၢကလဲၤတူၢ်ငါလၢလီၤတိၢ်လီၤဆီလၢအဂၤဒီးတအိၣ်ယဲဘၣ်. အဃိန့ၣ် တၢ်တဲလၢသဝီခံလီၤန့ၣ် အိၣ်ကဒီးဒီးပှၤဟံၣ်ဃုာ်န့ၣ်တဖျၢၣ်နၤ, ပှၤဟံၣ်တဖဲန့ၣ်တဖျၢၣ်န့ၣ် တၢ်တဲတဒိၣ်ဘၣ်တဆံးဘၣ်, တ့ဝဲဒၣ်တဃံၣ်ဒံးဖိနၤ, အခီၣ်ဒုးဖးထီ. အဃိန့ၣ်ဒီး တၢ်တဲဖဲဟံၣ်တဖျၢၣ်အပူၤန့ၣ် ပှၤအိၣ်ဝဲဒၣ်ပှၤဟံၣ်ဖိဃီဖိတဒူၣ်, အိၣ်ဝဲဒၣ်တၢ်ပိာ်ခွါတဂၤန့ၣ် ဘၣ်ကိးလၢပဝဲဒၣ်ဒံၣ်ဖိဒံၣ်ဖိ, ဖါဒံၣ်ဖိ တဲဝဲဒၣ်ဒီးအဒ့မုၣ်တဂၤ, ဖါဒံၣ်ဖိန့ၣ် တၢ်တဲဝဲဒၣ်အသးနံၣ်န့ၣ် အိၣ်ဝဲဒၣ် 36 နံၣ်လံ. အဃိန့ၣ်ဒ်န့ၣ် အမါတအိၣ်ဒံးဘၣ်. တမ့ၢ်လၢပှၤပိာ်မုၣ်ဒုးတလီၢ်ကီ အဲၣ်အီၤတကဲဘၣ်ဒုးတမ့ၢ်ဘၣ်. တၢ်တဲဖဲဒူပူၤသဝီပူၤန့ၣ် မုၣ်ကနီၤလၢတၢ်တဲဒၣ်တၢ်စဲးခူသူၣ်အိၣ် တၢ်ကွၢ်ခူသူၣ်ခူလၢာ်န့ၣ်အိၣ်, တၢ်မၤဒ်န့ၣ် အဝဲတအဲၣ်ဒိးမၤဖိမၤမါဒံးဘၣ်. အဃိန့ၣ် မ့မ့ၢ်လၢအဒ့မုၣ်ဒီး အတၢ်အိၣ်တၢ် 18 နံၣ် 19 နံၣ်ဖဲန့ၣ် အိၣ်ဒီးအဖံတဂၤ, အဖံသးပှၢ်တၢ်လံ, တၢ်သးပှၢ်တလၢဘျီခီၣ် တၢ်အိၣ်ဆူၣ်အိၣ်ချ့တဂ့ၤယဲဘၣ်, ကဟးထီၣ်ဟးလီၤနာ်က့သ့ၣ်ဒီး တအါတိၢ်အါယၤယဲဘၣ်နၤ. အဃိန့ၣ် တၢ်တဲဖါဒံၣ်န့ၣ် တၢ်တဲဝဲဒၣ် အဘုၣ်ဝဲဒၣ်ဒီးအပနၢ်န့ၣ် အိၣ်ဝဲဒၣ်သၢဒု, အပနၢ်သၢဒုအီၤဒ်န့ၣ် တၢ်တဲဒၣ်အအိၣ်ဒီးအတၢ်ဒၢပၠးနၤ, အဒၢပှဲၤဒုပှဲၤဒုတတဲဝဲယဲဘၣ်, တဲလၢအတၢ်န့ၣ်ဒၢဝဲဒၣ်. အဃိန့ၣ် ကိးမုၢ်ဆ့ၣ်ကိးမုၢ်ဂီၤန့ၣ် ဘၣ်ဃးလၢဖါဒံၣ်န့ၣ် တၢ်တဲဝဲဒၣ် အီၣ်မ့ၤအီထံဝံၤန့ၣ် အဝဲ ဘိၣ်ထီၣ်ဝဲမ့ၤဘိၣ်ထံဘိဝံၤန့ၣ် ကွဲထီၣ်ကဒီး အပနၢ်လၢဂီၤနီၢ်ကုန့ၣ် လဲၤကွၢ်ပနၢ်လၢသဝီခံလီၤလဲၤလီၤလၢမုၢ်နုာ်တကုန့ၣ် လဲၤဒီးဖဲန့ၣ်တဘိတယံၤဘၣ်န့ၣ်ဒီး အိၣ်ကဒီးထံကျိဖဲန့ၣ်တဘိ တဒိၣ်ဘၣ်တဆံးဘၣ်. ထံကျိတဘိန့ၣ် နာ်က့သ့ၣ်တဲဝဲဒၣ် အဝဲလဲၤဝဲမ့ၢ်တုၤန့ၣ် အကၢတံၢ်ဃာ်ဝဲအကျီၢ် အပနၢ် ကၢတံၢ်ဃာ်ပနၢ်သ့ၣ်တရၢၢ်န့ၣ်ဝံၤန့ၣ် ပျဲအီၣ်ဝဲဒၣ်အဆူးအဆၣ်. အဃိဒီးမ့ၢ်ဘၣ်လၢဘိးမုၢ်ကထူၣ်အခါဒီး အဝဲဃဲၣ်လီၤဝဲမ့ၤဘိၣ်ထံဘိၣ် တဘျီတခီၣ်န့ၣ် တၢ်တဲဝဲဒၣ် လဲၤကၠီၤပၣ်ဃုာ်ဝဲဒီးတခွဲက့ၤ, တဘျီတခီၣ်လဲၤကၠီၤပၣ်ဃုာ်ဒီးပှၤက့ၤ ကဟုးအီၣ်ဝဲဒ့ၣ်ဖိညၣ်ဖိန့ၣ် ဖဲထံကျိတဘိန့ၣ် တၢ်တဲဝဲဒၣ် နဃုအီၣ်မ့ၢ်မုာ်ဒုးနအီၣ်ဘၣ်က့ၤနၤနီၤ. အဃိန့ၣ်မ့မ့ၢ်ကဒီးလၢ အဒ့မုၣ်အီၤဒုးန့ၣ် တၢ်တဲဝဲဒၣ် အိၣ်လၢအဟံၣ်အိၣ်လၢဃီန့ၣ်ဒီး အဖံန့ၣ်အိၣ်တဆူၣ်အိၣ်တချ့ အဒ့မုၣ်န့ၣ် အံးထွဲကွၢ်ထွဲဒၣ်အဖံသးပှၢ်တဂၤန့ၣ် တကးဘၣ်ဒီးအဒ့မုၣ်န့ၣ် ကဟးဖံးဟးမၤလၢတၢ်လီၢ်ဃၣ်ဃၢၤဒီးမၤတသ့ဘၣ်. အိၣ်လၢဟံၣ်န့ၣ် အိၣ်လၢဟံၣ်ဒီးတဘျီခီၣ်ဒီး ပှၤမ့ၢ်ဟဲမၢလီၤတၢ်ဖိတၢ်လံၤဘၣ်ဃးလၢအဝဲ ထါတၢ်သ့ၣ်မတၤ ခွဲးတၢ်သ့ၣ်မတၤ ဆးတၢ်သ့ၣ်မတၤ တကးဘၣ်ဒီးဘၣ်ဃးတဘျီခီၣ်တ့ဝဲဒၣ်ကိၣ်ဖိနိဖိ ကိၣ်ဖိနီဖိ လဲၤလီၤကၠီၤဆါဖဲဒူပူၤသဝီပူၤ အိၣ်ယဲဖဲဝဲဆဲန့ၣ် တၢ်တဲဝဲဒၣ် မၤဝဲဒၣ်ဒီပုၢ်ဝဲၢ်ခံဂၤန့ၣ် တနံၤဘၣ်တနံၤ တသီဘၣ်တသီနၤ. ဝဲနၤ တၢ်တဲဝဲဘၣ်တနံၤန့ၣ် ကဘၣ်ဖဲဂီၤခီန့ၣ်သု အကၠီန့ၣ် တၢ်တဲဝဲဒၣ်ဖဲအီၣ်မ့ၤအီထံဝံၤန့ၣ် ကတဲာ်ကတီၤထီၣ်ဝဲဒၣ် ပကတဲမးဒီးအပှၤတဘ့ၣ် ဒီးထၢၣ်ဖိမီၤဖိလံနီၤ အမ့ၤဘိၣ်ထံဘိၣ်နၤဧၢ, တချုးအဝဲလဲၤထီၣ်န့ၣ် အဒ့မုၣ်ကိးကၠီနၤ, အၢ ကၠီ, ကၠီဒံၣ် ကၠီဒံၣ်, ဘၣ်လီၤဒ့မုၣ်, ကၠီတဘၣ်မ့ၢ်မ့ၢ်အီၤ, တၢ်လီၤတိၢ်လီၤဆီဒုတအိၣ်ဘၣ် တဲဝဲကၠီ မ့ၢ်မ့ၢ်ဒီး ပှၢ်နလဲၤတၢ်တနံၤညါအံၤဒီး ဃုအီၣ်ညၣ်တုၤလၢအဘၣ်ယံၤအီၤ, ပှၢ်ဃုအီၣ်ညၣ်မ့ၢ်တဘၣ်ဒီး ပဘုၣ်ဒီးဆီတဒုအံၤ ပှၢ်ပဘၣ်ဟဲက့ၤအီၣ်ပဆီဒံၣ်န့ၣ် တၢ်တဲအီၤ, အီၣ်ဆီဒံၣ်လဲၤလိာ်နာ်က့သ့ၣ်ဒီး ဃုကုဒီးအီၣ်ဒီး ပှၢ်စ့တပျ့ၢ်ဘၣ်နၤဃု, အဒံၣ်တအါတၢ်ဖိတအါတၢ်ဘၣ်ဒီး, အဃိဒီးလဲၤတၢ်တနံၤညါဒီး နတဲတၢ်လီၢ်တီၤန့ၣ် ညၣ်လူၢ်ညၣ်မတၤဒုအိၣ်ယၤညၣ်ပျၢ်န့ၣ်, အဃိဒီးဟဲက့ၤမၤနီၣ်ကဘိခံဘိနီၤကၠီ, အဃိန့ၣ် ပဟဲက့ၤဖီအီၣ်ဝဲဒၣ်အထံဒီး ပကမၤန့ၢ်ပဖံယ့ၣ် ပဖံအသူၣ်က့သးပှၢ်ဒီး ဘၣ်အီၣ်မ့မ့ၢ်တၢ်ဒိးတၢ်လၣ်သ့ၣ် ဘၣ်အီၣ်ဝဲလၢအဘီလီၤ အကၠီန့ၣ်, အဃိန့ၣ်ဒီး ဟဲက့ၤဒဲးအီၣ်လၢတၢ်ဒိးတၢ်လီၢ်သးပ့ၤနီၣ်တဂ့ၤဧါ. ဘၣ်နီတမံၤဘၣ်ဒီး ဒ့မုၣ်တဝဲ ကၠီတဲ, ဘၣ်နီတမံၤဘၣ်, ကၠီမၤပြးလီၤတဝဲ. ဝဲန့ၣ် အဝဲတဲကတၢၢ်လီၤဒီး အဝဲလဲၤဃ့ၢ်လီၤဝဲဒၣ်အပနၢ်န့ၣ်, အပနၢ်န့ၣ် အိၣ်တဘူးတယံၤ ဖဲအဟံၣ်လီၢ်ခံ အဟံၣ်မဲာ်ညါတကပၤန့ၣ် တၢ်တဲတၢ်နၢ်ပာ်ထံးန့ၣ်, အိၣ်တဘူးတယံၤန့ၣ် အဝဲလဲၤဃ့ၢ်လီၤဝဲပနၢ်ဝံၤလီၤဒီး ကွဲထီၣ်ဝဲပနၢ်န့ၣ် အဝဲလဲၤလီၤဒီးဖဲ ထိၣ်ဒီခိၣ်လိၤလၢထံဖိကျိတဘိန့ၣ်, အါတက့ၢ်လၢအဝဲလဲၤကွၢ်ပနၢ်န့ၣ် လဲၤကွၢ်ဖဲထံကျိတဘိန့ၣ် နၢ်ပာ်ထံးလီၤ ပှၤနီၣ်ဒုးဂ့ၤမးနီၤ တၢ်တဲဝဲ. ဝဲဘျီဝဲဟဲ ဟဲ ဟဲလီၤ ဟဲလီၤလီၤ ပှၢ်တုၤဖဲထံကျိကၢၢ်နံၤန့ၣ် ပှၢ်တဘျီဒီး အဝဲလဲၤစၢဃာ်ဝဲပနၢ်နၤ, တဲဝဲပနၢ်န့ၣ်ကဲ, နၢ်ဖိသ့ၣ်ဧၢ, တမံၤတမံၤဒီးအီၣ်ဆိဘၣ်စၢၤသုဆၣ်ဖဲနီၤ, ခိးကွၢ်လၢတၢ်ကိၢ်ထီၣ်မးဒီး သးကလဲၤလီၤပျၢအီၣ်လုၢ်နသုထံ တၢ်တဲအီၤ. ပှၢ်အဝဲစၢထီၣ်ပနၢ်ဃဲနၤ, ဘျီဒီးအပနၢ်သ့ၣ်တဖၣ်န့ၣ် အီၣ်ဝဲအဆၣ်ဖဲန့ၣ် ပှၢ်ဒီးနီၣ်ဘီၣ်ယဲန့ၣ် ပှၢ်အီၣ်ဝဲဝံၣ်မးနၤ. တဘျီန့ၣ် တၢ်တဲဝဲဒၣ်မ့မ့ၢ်လၢအီၤဒီး အဝဲထုးထီၣ်ဝဲစၢၤတဖျၢၣ် ထုးထီၣ်ဝဲစၢၤတဖျၢၣ်န့ၣ် အဝဲဘံတံၢ်ထီၣ်ဝဲစၢၤဖဲန့ၣ် ဖဲသ့ၣ်တခံခိၣ်န့ၣ်ဃဲ, တၢ်ကိးဘျီကိးဘျီဘၣ်မနုၤဃိလဲၣ် မ့ၢ်တၢ်ကိၢ်တၢ်ကဲမ့ၢ်န့ၣ် အိၣ်ဘှံးအသးလၢစၢၤပူၤမး. ဝဲနၤတဘျီန့ၣ် အဝဲအိၣ်ဟးလူၤစၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ယၢ်ဟီ ယၢ်ဟီယၢ်ဟီနၤ. ဝဲနၤ တၢ်တတီၤအံၤဒီး ပှၢ်လဲၤစၢ်ကွၢ်လၢညါတကုာ်နၤ. အဝဲလဲၤဒီးလၢညါတကုာ်န့ၣ် ဟးလူၤကွၢ်တၢ်လၢထံတဘှဲမ့ၢ်အိၣ်ထီၣ်ကယီကယီန့ၣ် တၢ်သ့ၣ်တဖၣ်န့ၣ် အတဲဝဲဒၣ် အါတက့ၢ်လၢညၣ်အိၣ်ယံၤနၤ. ညၣ်န့ၣ်ကသ့ၣ်တၢ်တဲဒ်သိးလၢ ဟးအိၣ်ဒၣ်လၢဂ့ၢ်ထံကဆိး လၢသ့ၣ်ဂံၢ်ဝၣ်စဲကဆိးနၤဧၢ. တဘျီန့ၣ် တၢ်တဲဖးဒံၣ်န့ၣ် အဝဲဟးလူၤဆီကွၢ်တၢ်ယၢ်ဟီ ယၢ်ဟီယၢ်ဟီနၤ. တၢ်တနံၤညါတၢ်လီၤတူၢ်လီၤဆီတထံၣ်လၢညၣ်နီတဘ့ၣ်ဘ့ၣ်နၤဧၢ, ညၣ်မိာ်ထီၣ်ထံသ့ၣ်တထံၣ်ဘၣ်နၤ ကိးဘျီကိးဘျီန့ၣ်ထံၣ်နၤ, မ့ၢ်တၢ်တနံၤညါမ့ၢ်လီၤတူၢ်လီၤဆီတၢ်လဲၣ်. မ့ၢ်ပှၤဟဲဃုအီၣ်ညၣ်ဝံၤလံဟီ. ညၣ်န့ၣ်ကသ့ၣ်တၢ်တဲဝဲဒၣ်တုၤလၢပှၤမ့ၢ်ဟဲဃုအီၣ်ညၣ်ညုၢ်ဘျီဒီး အတၢ်စးထီၣ်က့ၤလီၤနၤ. တဘျီန့ၣ် အဝဲလဲၤလီၤဃီၤထံ အဝဲလၢလဲၤထီၣ်ဃီၤဝဲထံကျိန့ၣ် ယၢ်ဟီ ယၢ်ဟီယၢ်ဟီနၤဧၢ. တဘျီလဲၤတုၤလီၤဝဲတၢ်လီၢ်ဖဲန့ၣ်တကွဲးန့ၣ် မၤသးထံကျိန့ၣ် အတဂၢၢ်ယဲနၤဧၢ. ကွၢ်လီၤဝဲဒၣ်ဃဲ ဃဲဃဲတသီၣ်တသဲဘၣ်, မ့ၢ်သီၣ်မ့ၢ်သဲဒီး ညၣ်မ့ၢ်နၢ်ဟူညၣ်ကဆှါမး. ကွၢ်လီၤဝဲဒၣ်ကွၢ်ထံဝဲယၢ်ဟီ ယၢ် မ့ၢ်ညၣ်သ့ၣ်တရၣ်မ့ၢ်အိၣ်လၢသ့ၣ်ဂံၢ်ကဆိးဝၣ်ဂံၢ်ကဆိးဧါ. ဘျီန့ၣ်ကွၢ်ဝဲဒၣ်ယၢ်ဟီ ယၢ် မ့ၢ်တၢ်တနံၤညါအံၤမ့ၢ်လီၤတူၢ်လီၤဆီတၢ်လဲၣ်. ကိးဘျီကိးဘျီဒီး ညၣ်သ့ၣ်မတၤဒီးတန့ၢ်မး နကသ့ၣ်ဒ်တဘိခံဘိဒီးန့ၢ်ယဲၢ်တဒိၣ်တဆံးန့ၣ်, မ့ၢ်တၢ်တနံၤညါအံၤမ့ၢ်ညၣ်သ့ၣ်တရၣ်မ့ၢ်ဘှ့ၣ်ဘှ့ၣ်ဘိၣ်ဘိၣ်တၢ်လဲၣ်နၤ. နဝဲကွၢ်ထံထီၣ်ယၢ်ဟီ ယၢ်ဟီ တမံၤတမံၤဟုးဒီးဆၢပၠးဒ်, အဝဲဟုးဒီးညၣ်န့ၣ် ပျီအူ လၢအပှၤန့ၣ် ဟုးလီၤဒၣ်ဝံၤန့ၣ် အဝဲထုးထီၣ် ထုးထီၣ်ထုးထီၣ် တၢ်တဘၣ်တၢ်နီတမံၤဘၣ်နၤဧၢ, တၢ်တမံၤဘၣ်တဘၣ်ဘၣ်နၤ. ပှၤဝဲဆိကမိၣ်ဒၣ်အ့ လီၤတူၢ်လီၤဆီတၢ်လဲၣ်, တၢ်တဘျီန့ၣ် အဝဲဆ့ၣ်နီၤခိးကွၢ်တၢ်န့ၣ် ဃဲ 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 ကွၢ်လၢညၣ်မ့ၢ်ပၢၢ်ထီၣ်ညၣ်မ့ၢ်မိာ်ထီၣ်ခံမးဒီး အဝဲကဟုးလီၤပှၤယဲန့ၣ်ဧါဒီး ဆိကမိၣ်ဝဲဒၣ် အိၣ်ခိး အိၣ်ခိး အိၣ်ခိးကဘၣ်ဖဲန့ၣ် 8 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 9 နၣ်ရံၣ်န့ၣ် တၢ်တဲဝဲလၢတၢ်ဒီခိၣ်တကုာ်နၤ အဝဲနၢ်ဟူထီၣ်ဝဲဒၣ်ပှၤပိာ်မုၣ်ကလုၢ်တၢ်နၤ, ပှၤကလုၢ်သီလံနၤ, မၤစၢၤယၤက့, မၤစၢၤယၤထံမီၤ. အဝဲနၢ်ဟူထီၣ်ပှၤကလုၢ်တခါန့ၣ် ပဝဲဖုမၤဆၢဖုနၤ, ပှၤခီၣ်ထံးခီၣ်ဘိဂၤဆိကမိၣ်မ့ၢ်တၢ်ဂဲၤအီၤလံဟါ, မ့ၢ်တၢ်လီၤတၢ်မုၢ်ဆါခီတမ့ၢ်ဝဲလဲၣ်နၤ, အဝဲကနၣ်ထံလံနၤ, တကၠိဖိန့ၣ်တၢ်ကလုၢ်သီၣ်ဒီးလံနၤ, မၤစၢၤယၤက့, မၤစၢၤယၤထံမီၤ. နၢ်လီၤဃာ်ပှၤပိာ်မုၣ်နၤဧၢ, တၢ်လီၤတၢ်မ့ၢ်ဝဲလဲၣ်နၤ, လဲၤထီၣ်ကွၢ်ဒ်, တဘျီဝဲလဲၤထီၣ်ဃီၤဒီးထံကျိဒီးနၤ, လဲၤထီၣ်ဃီၤဒီးဖဲန့ၣ်တကုာ်န့ၣ် တၢ်ဝဲလၢတၢ်နၢ်ထံးန့ၣ် တၢ်တဲဝဲမၤသးထံကျိန့ၣ် က့ၣ်တစဲးဖိနၤဧၢ, တၢ်နၢ်ထံးန့ၣ် တၢ်တဲဝဲဒၣ် အိၣ်ဒီးသ့ၣ်ဂံၢ်ဝၣ်ဂံၢ်ဒ်သိးသ့ၣ်ဒ့ဝၣ်ဒ့အါယဲနၤ, တဘျီတၢ်ကလုၢ်န့ၣ်အသီၣ်လိၤဖဲန့ၣ်နၤ, အတၢ်ကိးသီၣ်ဒီးလံနၤ, မၤစၢၤယၤက့, မၤစၢၤယၤထံမီၤ. အတၢ်န့ၣ်လီၤဃာ်ဒီးအကိးဟီနၤဧၢ, ဘျီလဲၤကစီၤဝဲဒၣ်ဘူးထီၣ်, ဘူးထီၣ်ဘူးထီၣ်ထံၣ်လၢတၢ်ပိာ်မုၣ်တဂၤ, မ့ၢ်တၢ်ပိာ်မုၣ်တဂၤမ့ၢ်ဟဲမၤမနုၤဖဲလဲၣ်, အဝဲကွၢ်ထံကွၢ်ဆၢအါ, ပှၤဆဲးဘၣ်, တၢ်ပိာ်မုၣ်တဂၤတၢ်တဲဝဲဒၣ်, ပှၤထိၣ်လီၤထွံအီၤလၢထိပူၤနၤဧၢ, ပှၤဘံတ့ၢ်ဝဲဒၣ်အစုဒီးအခီၣ်နၤ, တဘျီန့ၣ် အဝဲထံၣ်လီၤဒီး အဝဲဖုမၤဆၢဖိဒၣ် တဘျီန့ၣ် အဝဲကွၢ်လီၤဝဲတၢ်ပိာ်မုၣ်န့ၣ်, ဖျီတၢ်တဲအီၤဒ့မုၣ်, ဒီးနဘၣ်နၤမနုၤလီၤ တၢ်န့ၣ်လဲၤအိၣ်လၢန့ၣ်ဟီ, ကၠီဧၢ, မၤစၢၤထံ, မၤစၢၤထံမီၤ ကၠီဧၢ, ဝံသးစူၤနၤ မၤစၢၤဝဲယၤတထံၣ်ဒၣ်, ဒီးနတၢ်အံၤဒီး ဖျီတၢ်အံၤဒီး နဘၣ်ဒီးမနုၤလီၤ တၢ်န့ၣ် ပှၤဘံတ့ၢ်လၢနစု ပှၤဘံတ့ၢ်လၢနခီၣ်န့ၣ် ကၠီတဲဟါ ပှၤအတၢ်န့ၣ်ဘီၣ်ထီၣ်ဒ်သိးလီၤဘှံးလီၤဘှါန့ၣ် လီၤသံလီၤဝါဒီးဂံၢ်တအိၣ်ဘါတအိၣ် တၢ်တဲတၢ်ကဲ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 ပှၤ ဖိခွါကညိလီၤညါထံကျါန့ၣ် ဘျါဟူ ညိလီၤဝဲထံကျါန့ၣ် ထုးထီၣ်ဝဲအဃဲန့ၣ် ကျီက့ၤဝဲသ့ၣ်ဒ့ဝၣ်ဒ့ တပျၢ်ဖိသ့ၣ်ဒ့ဝၣ်ဒ့လဲၤလီၤဒီး အထိၣ်န့ၣ်ဟဲလီၤထွံဒီးတကုာ်, ဟဲလီၤထွံတကုာ်လီၤဒ်န့ၣ် အဝဲကျီတဲာ်က့ၤဝဲ ပျံၤဖဲပှၤဘံတံၢ်ဝဲတၢ်ပိာ်မုၣ်န့ၣ် အစုခီန့ၣ် ကျီတဲာ်ဝဲဆဲးဆဲးလီၤဒီး ဃဲလီၤက့ၤဝဲယါဟီ ယါဟီ ယါဟီတုၤဝဲဝံၤလီၤဒီး ဟဲက့ၤထီၣ်ကွဲဝဲတၢ်ပိာ်မုၣ်တဂၤနၤ, ဟဲက့ၤထီၣ်ကွဲတၢ်ပိာ်မုၣ်အီၤန့ၣ်ဒ်န့ၣ် အဝဲဟဲက့ၤလီၤကက့ၤလီၤတုၤလၢအဝဲဘံတံၢ်ဝဲပနၢ်တၢ်လီၢ်တတီၤန့ၣ်လီၤသ့ ဟဲက့ၤလၢကျဲန့ၣ် တၢ်တဲခံခီယၢ်ပၤန့ၣ် တတဲတၢ်နီတထံၣ်ဘၣ် မ့ၢ်တၢ်ပိာ်မုၣ်အီၤန့ၣ်ဒီး တၢ်စိလီၤခိၣ်ဒီးဟဲက့ၤ နတဘျီန့ၣ် ကွၢ်ထံၣ်ဝဲတၢ်ပိာ်မုၣ်န့ၣ် မ့ၢ်သးန့ၣ် တုၤလၢတၢ်အိၣ်ဘူးဘူးဒီးဘျီဒီး ကွၢ်ထံၣ်ဝဲမ့ၢ်သးန့ၣ် ပှၤ အတၢ်ဒိၣ်ပိာ်မုၣ်န့ၣ်ဂ့ၤဘၣ်ဂ့ၤကဲဂ့ၤမုၢ်မုၢ်နီၢ်နီၢ်နၤဧၢ, တၢ်မၤဒ်န့ၣ် တၢ်လီၤတိၢ်လီၤဆီမ့ၢ် မ့ၢ်ဒီးတၢ်ပိာ်မုၣ်တဂၤဒီး မ့ၢ်ပှၤဘံတံၢ်အီၤတဘၣ်မနုၤလဲၣ်, က့မ့ၢ်တုၤကုကုဒီး ယကသံကွၢ်သံဒိးဝဲတထံၣ် ဆိကမိၣ်ဝဲဒၣ်, ခါခါဒီးတသံကွၢ်သံဒိးညါန့ၣ်ဘၣ်, ကုကုဒီးလီၤဘှံးလီၤတီၤမးနၤ, တဘျီဟဲက့ၤလီၤဃီၤဝဲထံကျိန့ၣ် ဟဲက့ၤလီၤဃီၤ, ဟဲက့ၤလီၤဃီၤနၤ, တုၤလီၤဖဲတဲဝဲဒၣ်အစၢတံၢ်ဝဲစၢၤတတီၤန့ၣ်ဘျီဒီး တဲဝဲတၢ်တဲအီၤဒ့မုၣ် တမံၤတမံၤဒီးယီတဲ, အဃိဒီးနဲဒၣ်ဒီး နလီၤဘှံးလီၤတီၤလံ ကၠီနီၢ်ကသ့ၣ်ဒီး တအဲၣ်ဒိးသံကွၢ်သံဒိးနီၤယဘၣ်, အဃိဒီးနမံနၤဘှံးအိၣ်သးဝဲဒၣ်ဖဲစၢၤပူၤနီၤ အံၤတၢ်အီၣ်တၢ်အီမ့ၤဘိၣ်ထံဘိၣ်, ကၠီတဲဝဲဒၣ်အီၣ်မ့ၤအီထံတလီၤဘၣ်, တဲဝဲဒၣ်ပှၤလီၤဘှါလီၤဘှါ ဒီးအီၣ်တနုၤဒံးဘၣ်ခါအံၤ, မ့ၢ်နအီၣ်မ့ၢ်တနုၤဘၣ်ဒီး နမံဆိကမိၣ်ကၠီတဲ တဲကတၢၢ်ဒီးတၢ်ပိာ်မုၣ်န့ၣ် မံနီၤဖဲစၢၤပူၤဒီး မံကမၣ်ညီသးအံၤလီၤနၤ, ပှၤနမ့မ့ၢ်လၢဖုဝါက့ဒီး မ့ၢ်ဖးဒ်န့ၣ် တၢ်ဒိၣ်ဆံၣ်နီၤဆိကမိၣ်တၢ်ယါဟီယါ, မ့ၢ်တၢ်ပိာ်မုၣ်ဒီး မ့ၢ်ဟဲလီၤက့ၤဒူသဝီခဲလၢာ်တဖျၢၣ်ဖျၢၣ်လဲၣ်, နမ့ၢ်ချုးမ့ၢ်ဒၣ်လၢခံဒီး သးကသံကွၢ်သံဒိးဝဲဒ် မ့ၢ်က့ၤတုၤလၢဟံၣ်လၢဃီ, သးမ့ၢ်သံကွၢ်ဒီးအဟံၣ်အဃီမိၢ်ပၢ်အိၣ်ဖျဲၣ်လီၤ သးကလဲၤဆှၢက့ၤအီၤတထံၣ် ကွၢ်တလီၤသးကညီၤယဲနၤ, တဘျီတဘျီဒီး အဝဲဒၣ်တဆိကမိၣ်ဆိကမးအါအါလၢၤဘၣ်, တဘျီဒီး တၢ်တဲဝဲဒၣ်အဝဲအိၣ်အိၣ်ပၢၢ်တုၤလၢမူထူၣ်ဘျီဒီး အဝဲလဲၤလီၤပျဲအီၣ်လုၢ်ဝဲဒၣ် ပနၢ်ထံပနၢ်နိဝံၤလီၤဒီး ဟဲက့ၤစၢဘံတံၢ်ဝဲဒီး အပနၢ်န့ၣ်အီၣ်ကဒီးဆၣ်နၤ, အပနၢ်သ့ၣ်သူၣ်ဖှံသးဖှံယလီၤ အီၣ်လုၢ်ဘၣ်ထံမ့ၢ်န့ၣ် တၢ်ထံကျိတဘိန့ၣ် အဝဲလဲၤလီၤကွၢ်ပနၢ်မးမးလီၤ. တၢ်မၤတဘျီတခီၣ်န့ၣ် ပှၤဟဲဃုအီၣ်ညၣ်လၢအလီၢ်အိၣ်ယဲနၤ, တၢ်မၤတၢ်တနံၤန့ၣ် တၢ်တဲဝဲဒၣ် မ့ၢ်အဃုအီၣ်ညၣ်ဘၣ်ဒီးဘၣ်ဒီး တၢ်တတဲဝဲယဲဘၣ်, အိၣ်အိၣ်မ့ၢ်တဲမးတၢ်လၢအဖုၣ်န့ၣ် ကွၢ်ပနၢ်န့ၣ်ပၢၢ်တုၤလၢမုၢ်ဘၣ်လီၤနၤ, မုၢ်ဘၣ်လီၤယီၤထီၣ်ဖဲန့ၣ် 5 နၣ်ရံၣ်ဘျီဒ်န့ၣ် တဘျီန့ၣ် 5 နၣ်ရံၣ် 5 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 6 နၣ်ရံၣ်နၤဧၢ, တဘျီန့ၣ်အဝဲ တၢ်ပိာ်မုၣ်န့ၣ် တၢ်တဲမံဒီဒီနံၤယလီၤနၤ, တဘျီလဲၤကိးဝဲထါဒ့မုၣ်ဒ့မုၣ် ကဲပက့ၤအီၣ်ကၠီတဲမုၢ်ဘၣ်လီၤလံကၠီတဲ, တၢ်ပိာ်မုၣ်န့ၣ် တတဲဖိတဲအဘၣ်လိာ်ဒီး ဘၣ်အၢဘၣ်သီခဲန့ၣ် အဝဲဒၣ်ဟီၣ်ခိၣ်ကပ့ၤလဲၤလဲၤယလီၤ, တၢ်မၤတၢ်တအီလုၢ်ထံလုၢ်နီၤယဘၣ်နၤ, တဘျီဒ်န့ၣ် တၢ်တဲဝဲဒၣ်အဝဲက့ၤကွဲဝဲပနၢ်သၢဒုန့ၣ် ဘျီတၢ်ပိာ်မုၣ်န့ၣ် ပျးဝဲခံတီၤကျဲ တီၤကျဲတီၤကျဲဟဲက့ၤ ဟဲက့ၤဟဲက့ၤဟီဒ်န့ၣ် တၢ်တဲဝဲဒၣ် လၢတၢ်ဘၢၣ်စၢၤန့ၣ် မုၢ်ဂၤဒီး မုၢ်ဂၤန့ၣ် အိၣ်ဖဲန့ၣ်တဂၤခံဂၤက့ၤ ဒီးအီၣ်တၢ်ဒီးတၢ်လၣ်န့ၣ် ကွၢ်ကၠိလၢအယံၤန့ၣ် ဒိၣ်မုၢ်ပှၢ် ဒိၣ်မုၢ်ပှၢ်, ဒီးဘျီဒီးနကွၢ်စီၤပၤ လၢဖိဒိၣ်ဖးဒံၣ်ဒီးန့ၣ် ထံၣ်ဟဲက့ၤကွဲဒီးဖိပိာ်မုၣ်ဒီးအဖီလီၤ. ဘျီဒုးမုၢ်ဂၤသ့ၣ်တဖၣ်န့ၣ် ကွၢ်တၢ်ကလံၤကျါ ကဘၣ်ဒီး ပပိာ်မုၣ်လၢမါဝဲမ့ၢ် ပပိာ်မုၣ်လၢအဲၣ်ဘၣ်ဝဲ တၢ်ခါတမ့ၢ်တၢ်လီၤတိၢ်လီၤဆီ ဒိၣ်မုၢ်ပှၢ်တဲဝဲဒၣ် ပှၤဂ့ၢ်ပှၤကျိၤန့ၣ် မၤစိတဂ့ၤ, ခံမံၤတဂ့ၤ ခံမံၤတမံၤဒီး ဖိဒိၣ်တဂၤနာ်က့သ့ၣ်ဂ့ၤ တၢ်ညါပှၢ်ဒီးကၠီပှၢ်တကဲလံဒီး ကြၢးလၢဘၣ်ဆီဟံၣ်ဆီဃီယလီၤတၢ်တဲအီၤ တတဲတဲကယဘၣ် ဆိလီၤခိၣ်ဒီးဒဲးဝဲဒၣ်တၢ်ဒိးတၢ်လၣ်ဒ့ကျိၤတကျါန့ၣ် မုၢ်ဂၤဖဲန့ၣ်ခံဂၤသၢဂၤန့ၣ် တဘျီန့ၣ်တၢ်တဲဖးဒံၣ်န့ၣ် ဟဲက့ၤ ဟဲက့ၤ ဟဲက့ၤတုၤဖဲကျီၢ်ကရၢလီၤဒီး ကျီၢ်ကရၢပနၢ်ကရၢလီၤဒီး ဘံတံၢ်ဃာ်ဝဲဒၣ်ဃဲ ပနၢ်သၢဒုန့ၣ် တဘျီန့ၣ်ဘျီဒီး တၢ်တဲဝဲဒၣ်အဝဲက့ၤတုၤဖဲဟံၣ်ခီၣ်ထံးန့ၣ် ဒ့မုၣ်ထံၣ်ကၠီနီၤ ဒီးဒ့မုၣ်န့ၣ်ဟဲစံၣ်လီၤတူတူပျီတၢ်တဲအီၤကၠီ နတဟဲက့ၤကၠီညၣ်နီတဘ့ၣ်ဧါ ပှၢ်တဲဝဲဒၣ်တၢ်န့ၣ်ညါန့ၣ်ဘၣ်ဒီး ညၣ်ဒ်တန့ၢ်ဘၣ်နၤ ဒ့မုၣ်တဲဝဲဒၣ် တၢ်ဒိးတၢ်လၣ်သ့ၣ်ဒ့အီၣ်တချုးယဘၣ်တဲဝဲ အဝဲကွၢ်ဃီၤဝဲဒၣ် တုၤလၢတၢ်ပိာ်မုၣ်အတၢ်နၤ ပှၤတၢ်ဒိၣ်ပိာ်မုၣ်ဂ့ၤမးနၤဧၢ ဒီးတၢ်တဲအီၤဒီးကၠီ ဒီးမတၤတဂၤလီၤတၢ်ဂၤ အဝဲဒၣ်ဒ့မုၣ်တဂၤအံၤ နနီတဂၤဒီး တၢ်ပိာ်မုၣ်န့ၣ် တၢ်တဲအသးနံၣ်န့ၣ် ဖဲန့ၣ်ကအိၣ်ဝဲဒၣ် 26 နံၣ်နၤ အဃိန့ၣ် တၢ်နနီဖိတဂၤအံၤဒီး တဲဝဲဒၣ်သးထံၣ်လၢအတၢ်ဟဲလီၤထွံလ့န့ၣ်မး အဃိန့ၣ် တမံၤမံၤတမံၤမံၤခါခါအံၤဒီး အဝဲကွၢ်ဃီၤတၢ်ဃဲ ဘျီဒ့မုၣ်န့ၣ်ဆိကမိၣ်သး မ့ၢ်ဒီးတၢ်ပိာ်မုၣ်တၢ်ဒိၣ်ပိာ်မုၣ်ဂ့ၤက့ၤ သးကၠီဒီးကွၢ်ဒီးကဘၣ်သူၣ်ဘၣ်သးဒီးကၠိကၠိယၤဒီးနၤ အဒ့မုၣ်န့ၣ် တတဲပိာ်တဲယဘၣ် တၢ်ပိာ်မုၣ်ဂၤန့ၣ် တၢ်ဖျါလံပှၤကညီနီၢ်မုာ်လီၤ ဘၣ်ဆၣ်သနာ်က့န့ၣ် အဝဲသ့ၣ်ဒီပုၢ်ဝဲၢ်န့ၣ် တသ့ၣ်ညါဘၣ် ဟဲက့ၤကွဲးဝဲဒၣ်တၢ်ပိာ်မုၣ်တဘျီညါဒီး တၢ်ဂ့ၢ်ကီကအိၣ်ထီၣ်န့ၣ် တဘျီန့ၣ်အကၠီတဲအီၤဒီး ဒ့မုၣ် မံၤမံၤကၠးက့ၣ်ကၠးကိၣ်လီၤဝဲကၠီတဲ အဃိန့ၣ်အံၤ နက့ၤကွဲအီၣ်လုၢ်က့ၤဝဲဒၣ်နနီဖိအထံဖိနိဖိတထံၣ် တၢ်တီပျဲသိးထီၣ်က့ၤအဆ့ကူဆ့ကၤလၢဃၣ်ဃၢၤ မ့ၢ်ချုးမ့ၢ်ဒၣ်မးဒီး ကလဲၤသံကွၢ်ပှၤဒူသဝီလၢတ တၢ်လီၢ်လၢအဂုၤအဂၤဒံး မ့ၢ်အဖိလီၤမၢ်တဂၤယၤ, ကွၢ်ဒ့မုၣ်တဂၤအံၤဒီး ဂ့ၤဘၣ်ဂ့ၤကဲဒီး, တဘျီဒုန့ၣ် တၢ်တဲဝဲဒၣ် အဝဲဒ့မုၣ်န့ၣ် ကွဲးထီၣ်ဝဲဒၣ်တၢ်ပိာ်မုၣ်န့ၣ် က့ၤဒီးလၢဟံၣ်လီၢ်ခံန့ၣ် တၢ်တဲအိၣ်ဒီးတၢ်လုၢ်ထံလီၢ်ဖဲန့ၣ် တၢ်ဟးလီၢ်ဖဲန့ၣ် တကွဲးယဲနၤဧၢ, ခံနၤဒုန့ၣ် တၢ်တဲဖဲန့ၣ် မုၢ်ဘၣ်လီၤလံ, မုၢ်လီၤနုာ်လၢကစၢၢ်ချၢန့ၣ် ပှၤဘီယဲၢ် ဘီယဲၢ် ဘီယဲၢ်နၤ, ပှၤလီၤတၢ်တဲအီၤနီၢ်ဧၢ, မံၤမၠိဒီးနီၢ်လုၢ်ထံဖဲနီၤ, တဘျီန့ၣ် အဝဲက့ၤထီၣ်ဟံၣ်ပူၤန့ၣ် ဒ့မုၣ်န့ၣ် က့ၤထီၣ်ဟံၣ်ပူၤန့ၣ် အကၠီန့ၣ် တၢ်တဲအဖီအီၣ်တၢ်ဖဲန့ၣ် သီၣ်ညါကျိကျိကျဲကျဲ ကၠိကၠိကဲကဲန့ၣ် ဖီအီၣ်တ့ၢ်အီၣ်တၢ်ဖၠၣ်ဖိန့ၣ် လူၤဆ့မၤဆ့လံနၤ, လူၤဆ့မၤဆ့လီၤဒီး အဒ့မုၣ်အနီၢ်ဘၣ်အ့ ဒီးနီၢ်ဖိတၢ်ဒီးအီၣ်လုၢ်ထံတၢ်ဟးလီၢ်ပူၤဒီးဖးယံာ်လံဒီးဖဲလီၤ, တဘျီန့ၣ် အဝဲလဲၤလီၤကွၢ်န့ၣ်, လဲၤကွၢ်ဖဲတၢ်အီၣ်လုၢ်ထံလီၢ်တတီၤန့ၣ် တထံၣ်ဝဲဒၣ်ဒီး မ့ၢ်တၢ်လဲၤဒီးဖဲလီၤ, အကွၢ်ဒၣ်န့ၣ် ဘူးဒီးလၢဆီကပိာ်လၢန့ၣ်တကပၤန့ၣ်, ထံၣ်ဝဲဒၣ်နီၢ်တၢ်တၢ်ဆံၣ်နီၤဖဲန့ၣ် ပူကနံၤ အတၢ်ဖီၣ်ဒီးဆီဖဲန့ၣ်တဘ့ၣ်န့ၣ်, အတၢ်အၢဟိညါပာ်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  တဘျီဝဲလဲၤဃီၤဘူး ဘူးလီၤတၢ်ပိာ်မုၣ်န့ၣ် ကွၢ်လီၢ်ခံန့ၣ် တၢ်ပိာ်မုၣ်န့ၣ် တဖုးတၢ်နီတမံၤယဲဘၣ်နၤ, တဘျီန့ၣ် အဝဲတဲဘျီနီၤ, နမၤနၤလီၤ, တဲဝဲဒၣ်နဆီဖိတဘ့ၣ်အံၤ, အခီၣ်ဘၣ်ကွးဒီးလုၢ်ဝဲတဲဝဲဒၣ်, အဃိန့ၣ် သးဟဲဃဲၣ်လီၤန့ၢ်အီၤလီၤ. ကဲတဲဝဲ မံၤမၠိလ့န့ၣ် ပှၤဖီအီၣ်တ့ၢ်အီၣ်တၢ်ဘူးကဝံၤလံကၠီနီၤတဲဝဲ, မံၤမၠိလ့က့ၤအီၣ်မ့ၤအီထံအီၣ်တဲဝဲ, တဲကတၢၢ်ဘျီဒီး, အဝဲဟဲက့ၤထီၣ်ဝဲန့ၣ်, ဟဲက့ၤထီၣ်ဒီးဒ့မုၣ်န့ၣ် ဖုဒုးပာ်ဆ့ကူဆ့ကၤဝံၤလၢတချုးအီၣ်လုၢ်ထံန့ၣ်, တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ်နီၤ ဒီးအဖံဒီးအဖံလံၤမုၣ်လၢအဖံလံၤခွါ, ဒီးအဝဲဒၣ်တၢ်ပိာ်မုၣ်တဂၤန့ၣ်နီၤ, တဘျီန့ၣ် အီၣ်ဝဲမ့ၤအီၣ်ဝဲထံန့ၣ်, မ့မ့ၢ်လၢတၢ်ပိာ်မုၣ်တဂၤန့ၣ်ဒီး ပှၤဒ်သိးအီၣ်မ့ၤအီထံတဝံၣ်အနီၤ, ခွဲးလ့လၢမ့ၤမ့ၤန့ၣ် ကၠီကၠီအီၣ်ထီၣ်တမီ, ကၠီကၠီအီၣ်ထီၣ်တမီနီၤ, ဘျီဒီးအီၣ်တုၤလၢအီၣ်မ့ၤအီထံဝံၤလီၤဒီး ဆ့ၣ်နီၤတဲသကိးတၢ်နံၤနူနံၤနူန့ၣ်, မ့မ့ၢ်လၢဖံန့ၣ် တၢ်တဲဝဲဒၣ်, အဒ့မုၣ်န့ၣ်အီၤဒ်န့ၣ် ပျဲအဝဲကသံၣ်ကပၢ်ဝံၤဒီး, က့ၤပမံဝဲလၢအလီၢ်န့ၣ် တၢ်တဲအဟံၣ်တဖျၢၣ်န့ၣ်, ခးန့ၣ်အိၣ်ခံဖျၢၣ်နၤ, အနီၢ်ကီၢ်ကီၢ်န့ၣ် အိၣ်ဒၣ်ဖံဂီၢ်န့ၣ်တဖျၢၣ် အဒ့မုၣ်ဂီၢ်န့ၣ်တဖျၢၣ်, တၢ်မ့ၢ်အဖံန့ၣ်အိၣ်တဆူၣ်တချ့ဘၣ်ဒီး အဒ့မုၣ်န့ၣ်လဲၤမံဝဲဒၣ်လၢအဖံခါ, ခးလီၤဝဲဖျၢၣ်န့ၣ်လီၤဟိဝဲန့ၣ်, မ့မ့ၢ်လၢဝဲဒၣ်ဖါဒံၣ်ကစၢ်ဒီး မံအီၤဖဲတိာ်ခိၣ်တဘျီဘျီ, လၢဟံၣ်ဖးလၢ်တဘျီဘျီ ဟံၣ်ဖးလၢ်န့ၣ် ကဲဝဲဒၣ်ပှၤထါတၢ်လီၢ် ပှၤတ့တၢ်အိၣ်ဘှံးသးလီၢ်မူမူနီၢ်နီၢ်လီၤ. အဃိန့ၣ် အဝဲဘၣ်ကွၢ်ကၠိဒၣ်ပနၢ်ဒ်ဧါ ကွၢ်ဒီးတုၤလၢအီၣ်မ့ၤအီထံဝံၤလီၤဒ်န့ၣ် ဆ့ၣ်နီၤတဲသကိးတၢ်ခံဂၤသၢဂၤန့ၣ် နံၤနူ, နံၤနူနၤ, တဘျီန့ၣ်နီၤဒ်န့ၣ် ပမ့ၢ်ဝဲကၠီၤဖါဒံၣ်န့ၣ် ဖါဒံၣ်န့ၣ် တၢ်တဲဝဲဒၣ်, အဝဲသံဖါဒံၣ်ဖိ, ဖါဒံၣ်ဖိပကိးလၢဖုၣ်လီၤဖါဒံၣ်ဖါဒံၣ်လီၤနီၤ, ဖါဒံၣ်တၢ်တဲအီၤတမ့ၢ်ဘၣ်ဒ့မုၣ်, မ့ၢ်နၤတဂၤဒီးမ့ၢ်နဘၣ်မနုၤဃိလၢပှၤဘၣ်ဘံတ့ၢ်နၤလၢထိဒီးပှၤဘၣ်ထိၣ်လီၤထွံနၤယဲလဲၣ်, မ့ၢ်မတၤဒ်တၢ်ဂ့ၢ်တၢ်ကျိၤလဲၣ်, မ့ၢ်ပှၤသ့ၣ်တဖၣ်န့ၣ် ဘၣ်အၢဘၣ်သီမးတဘၢဘၢန့ၣ် ပှၤတဲဝဲကတၢၢ်လီၤန့ၣ် တၢ်ပိာ်မုၣ်ဖဲပကိးလၢနီၢ်ဖိန့ၣ်သ့နီၤနီၤ, ပှၤတၢ်ပိာ်မုၣ်န့ၣ် မဲာ်သၣ်လီၤမွဲ ဆ့ၣ်နီၤမွဲမဲာ်သၣ်လံနၤဧၢ, ဆ့ၣ်နီၤသးကညီၤ, ဆ့ၣ်နီၤသးကညီၤသးနီၤ တဲဝဲဒၣ်, တဲဝဲဒၣ်သးအိၣ်လၢသးဒူသးတဝီဒ်န့ၣ် ပှၤသးအိၣ်လၢသးဒူသးတဝီဒ်န့ၣ် ပှၤတဲသးလၢသးအိၣ်ဒီးသးယိာ်သးပျဲၢ်သးကဲဒၣ်ဖိလိာ်တၢ်ဝံတၢ်နါ, သးဝဲဒၣ်သးကစၢ်တတကျၢၤဒၣ်တၢ်နီတမံၤ, အဃိန့ၣ်ဒီး ပှၤသူၣ်က့သးပှၢ်တနီၤနီၤနသ့ၣ်ညါတဲလီၤ, အဃိန့ၣ် အဝဲဆိကမိၣ်ယဲန့ၣ်မး ဝဲန့ၣ် အဝဲပျံၤသးလၢမတၤဒုတၢ်ဂ့ၢ်တၢ်ကျိၤသးတယာ်ဒၣ်ဘၣ်, သးဝဲဒၣ်သးလူလီၤသးသမူဒီးမိၢ်ဆိကမိၣ်အီၤလီၤ, အဃိန့ၣ် ပှၤဘံတံၢ်ထီၣ်သးဒီးပှၤထိၣ်လီၤထွံသးလီၤ တဲဝဲဒၣ်, အဝဲတဲယၤန့ၣ် အဝဲဟီၣ်ပၠးဃဲ ဃဲဃဲ တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်ဝဲထံဝဲဒၣ်ဃဲ ဃဲဒီးထံၣ်လၢတၢ်လီၤတိၢ်လီၤဆီလၢအဂုၤအဂၤတအိၣ်ယံၤဘၣ်, ကွၢ်တၢ်ပှၤကညီဒီးမုၢ်ဆ့ၣ်မုၢ်ဂီၤလီၤ ဂ့ၤဘၣ်ဂ့ၤကဲလီၤဒီး, တဘျီလီၤဒီး မ့မ့ၢ်လၢဒ့မုၣ်န့ၣ် တဲနီၢ်ဖိဝဲ မံၤမၠိကဒီးနီၤ, တဘျီလၢသူၣ်ဆံးသးဆံးရ့ အိၣ်ဒီးပှၤခဲအံၤ တဲဝဲဒၣ် ဝဲပအိၣ်ဒၣ်ပဒီပုၢ်ဝဲၢ်ခံဂၤဒီးပဖံတဂၤလီၤ, တၢ်တဲအီၤ နအိၣ်လၢပှၤဖဲထီဘိသ့ၣ်သ့လီၤ, ပာ်ဒ်သိးကစၢ်ပုၢ်ကစၢ်ဝဲၢ်ဟံၣ်ဒံး ပာ်ဒီးကစၢ်ဟံၣ်ကစၢ်ဃီသ့ၣ်သ့လီၤ တၢ်တဲအီၤ တဘျီနဘျီဒ်န့ၣ် တၢ်တဲဝဲဒၣ် မ့မ့ၢ်လၢပကတဲမး အဝဲဒၣ်ဖါဒံၣ်အီၤဒ်န့ၣ် မုၢ်နၤတၢ်ခံးလီၤဒ် မ့မ့ၢ်လၢ တၢ်ပိာ်မုၣ်န့ၣ် ပျဲမံဝဲဒၣ် ဖါဒံၣ်န့ၣ် ပျဲမံဝဲတၢ်ပိာ်မုၣ်ဒီးလၢအဒ့မုၣ်လီၢ်န့ၣ် အဒ့မုၣ်ဒ်လဲၤမံဝဲလၢအဖံအိၣ်န့ၣ် တၢ်ဘၣ်အံးထွဲကွၢ်ထွဲဝဲဖံဒီး မ့မ့ၢ်လၢဖါဒံၣ်န့ၣ် တၢ်တဲမံဖဲတိာ်ခိၣ်န့ၣ် မၤဒီးယၣ်တဘ့ၣ် ဒီးချီၣ်တဘ့ၣ် တခုတခၢၣ်တဖျၢၣ် ဒီးပ့ၣ်ပီၤန့ၣ်တဘ့ၣ် ကလံၤန့ၣ်ဟဲပၠးကသု ကသု ကသု ကသုနၤဧၢ, ဝါနၤ ဖဲန့ၣ်လီၤန့ၣ် အဝဲမံ မံ မံ မံန့ၣ် ပှၢ်မ့ၢ်တဲလၢဖုန့ၣ် မံဝဲမုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤလီၤန့ၣ် ဖါဒံၣ်န့ၣ် တၢ်တွဲဂဲၤထၢၣ်န့ၣ် ဖီအီၣ်တ့ၤအီၣ်တၢ်ဒီးဒ့မုၣ်တဖုန့ၣ် အီၣ်မ့ၤအီထံဝံၤ ဘိၣ်ထီၣ်မ့ၤဘိၣ်ထံဘိၣ်လီၤဒီး ဝါနၤ ဖါဒံၣ်န့ၣ် တၢ်တဲဝဲဒၣ် စံၣ်လီၤကလဲၤလၢပနၢ်ကရၢနၤဧၢ, လဲၤတုၤဝဲဖဲပနၢ်ကရၢန့ၣ် ထံၣ်ဝဲဒ်သိးတၢ်ခီလီၤတခါနၤ, အ့ မတၤဒုခီလီၤတခါလဲၣ်, ကွၢ်ဒၣ်ဃဲးဃဲး မ့မ့ၢ်သးခီလီၤဒုမ့ၢ်ဘၣ် သးဟဲဒုသးဟဲတပဲာ်မုၢ်ဟါန့ၣ် တချုးမုၢ်ဘၣ်န့ၣ် သးဟဲကုၢ်ဒၣ်န့ၣ် သးပနၢ်မ့ၣ်အူန့ၣ်, ဒီးဘၣ်ဆၣ်သနာ်က့ဒီး သးဟဲဒၢးဒီးခီၣ်ဖံးခီၣ်လၢပရၤခီလီၤဒီး တမ့ၢ်ခီၣ်ဖံးအိၣ်ဒီး, ဆိကမိၣ်သးဝဲမ့ၢ်တမျၢ်ကဟဲဃုာ်ဒီးပကျီၢ်ပပနၢ်ဟီဧါ, တဘျီဝဲလဲၤလၢပနၢ်အိၣ်န့ၣ်, လဲၤကွၢ်ပနၢ်ဖဲပနၢ်ဖဲဘံတ့ၢ်ဝဲပျံၤတတီၤန့ၣ် ဒ်သိးတၢ်စုမဲာ်န့ၣ်ဝးတၢ်လီၢ် ဒ်သိးထွံၣ်ဝးမးတၢ်ဖဲဟံၣ်ထူၣ်ကပၤဖိစၢ်န့ၣ် အလီၢ်တီၤနၤ, ဆိကမိၣ်ဒ်ဘၣ်ဒီးတၢ်အံၤဒုး ဘၣ်ဒီးဝဲဒၣ်ပှၤ ပကတဲမးလၢတမျၢ်ဒုး ကဟဲဃုာ်ဒီးပကျီၢ်ပနၢ်ဒီး နတၢ်အံၤ, ပှၤတမံၤမံၤတမံၤမံၤဒုး ဘၣ်ပလီၢ်သူၣ်ပလီၢ်သးလီၤနၤ, တဘျီဒုးန့ၣ် တၢ်တဲဝဲဒၣ် ဘျီက့ၤဝဲလၢဒ့မုၣ်န့ၣ် တၢ်တဲအီၤဒ့မုၣ်, တမံၤမံၤတမံၤမံၤဒီး ကၠီတဲ, ကၠီနာ်က့သ့ၣ်ဂ့ၤဒုး ပှၤနၤ, အဃိန့ၣ်ဒီး သးကလဲၤလီၤဆိလၢသဝီပူၤနီတပဲာ်ဖိ ဝံၤမးဒီးကၠီကလဲၤလီၤကွၢ်က့ၤပနၢ်လၢခံ, တဲဝဲဒၣ် အဝဲတဲကတၢၢ်ဝံၤန့ၣ် ဖါဒ့ၣ်န့ၣ်လဲၤလီၤဖဲဒူပူၤသဝီပူၤနၤ လဲၤလီၤဖဲဒူပူၤသဝီပူၤဒီး ဖဲပှၤဒူပူၤသဝီပူၤဒီးကတၢၢ်ထီၣ်ကလါယဲလီၤ, ထံၣ်ဝဲတၢ်ကီၢ်လူၤခိၣ်လီၢ်လၢအကျီၢ်ကရၢပနၢ်ကရၢသ့ၣ်တဖၣ်န့ၣ်ဒီး တဘျီဒီးထံၣ်ဝဲပှၤသူၣ်က့သးပှၢ်န့ၣ်ထီၣ်ဖိလီၤခိၣ်တဒူၣ်ဒူၣ် တဲသကိးဘၣ်ဃးတၢ်ဂ့ၢ်တၢ်ကျိၤအါ တဝီသးပှၢ်တဲဝဲဒၣ်န့ၣ်, ကဲဖိသ့ၣ်လံၤသ့ၣ်ဧၢ, တမံၤမံၤတမံၤမံၤဒီး သုဟံၣ်သုဃီသုတဲလၢကျီၢ်ကရၢပနၢ်ကရၢန့ၣ် အိၣ်ဒီးပှၤခီလူၤခီလီၢ်, အဃိန့ၣ် ပလီၢ်သးလၢတမျၢ်နီၤ, တမျၢ်နာ်က့သ့ၣ် ဟးတမျၢ်တၢ်လၢပှၢ်, တၢ်သ့ၣ်တရၢၣ်န့ၣ် တယာ်တဘၣ်ဘၣ်နၤ, ဟးဃုာ်ဟးဘျၣ်တၢ်ဖးမုာ်, တမံၤမံၤဒီးသုကျီၢ်သုပနၢ်သ့ၣ်တရၢၣ်န့ၣ် သုကနိးမ့ၢ်အိၣ်ဒီး ဝဲဒၣ်ဘံထီၣ်နၤလၢကိာ်ဘိလိၤန့ၣ် ပျဲလံာ်ထီၣ်န့ၣ် တဘျီတခီၣ်ဒီးပှၤမ့ၢ်ဟဲစံၣ်ဒီးပနၢ်မ့ၢ်ဖုးမနၤဖုးဒီး ပနၢ်ဒီးဝဲကဟူးကဂဲၤဒီး ကနိးန့ၣ်ကသီထီၣ်ကျိတိၢ်ကျိတိၢ်ဒီးသုကနၢ်ဟူ, သုမ့ၢ်နၢ်ဟူဒီးကိးပသူမ့ၢ်ဒိၣ် ပကမၤစၢၤလိာ်သးတဂၤဒီးတဂၤတၢ်တဲအီၤ, မ့တမ့ၢ်ဝဲဒ်ကျီၢ်ပနၢ်အံၤ ပကဘၣ်သူအီၤလၢပကဘၣ်ထဲစံးထဲလီၢ်ဒံး, မၤပီၤပီၤတဂ့ၤအီၤ တၢ်တဲအီၤဖိသ့ၣ်လံၤသ့ၣ်ဧၢ တဘျီတဘျီဒီးမၤဘၣ်, တုၤလၢဝဲအိၣ်ဖှိၣ်ရိဖှိၣ်လီၤဝံၤလီၤဒီး အဝဲဟဲက့ၤနၤ, တၢ်တဲဒၣ်ဖါဒံၣ်န့ၣ် ဟဲက့ၤဟဲက့ၤတုၤလီၤဒီး ဟံးထီၣ်ဝဲဒၣ်မ့ၤဘိၣ်ထံဘိၣ် ထၢၣ်ဖိမီၤဖိဝံၤလီၤဒီး ကဘၣ်လဲၤကွၢ်ကဒီးကျီၢ်လီၤနၤ, တချုးလဲၤကွၢ်ကျီၢ်ဝဲဒီး တဲထွဲဒ့မုၣ်န့ၣ်, ကဲဒ့မုၣ်တဲဝဲဒၣ် တမံၤမံၤတမံၤမံၤဒီး ကၠီတဲဒီး အိၣ်လၢခံဒီး နကွၢ်ထွဲနီၢ်ဖိန့ၣ်ကၠီ တမံၤမံၤတမံၤမံၤဒီး အမ့ၢ်လိၣ်ဘၣ်လီၤဒီးမနုၤလီၤ, မၤစၢၤအီၤထံနီၤ, တဲဝဲကၠီဘၣ်နီတမံၤဘၣ် တဲဝဲဒၣ် မၤဘၣ်လီၤတၢ်ခါန့ၣ်ဘၣ်နီတမံၤဘၣ်, တဲကတၢၢ်လီၤဒီး တၢ်တဲဝဲဒၣ် ဖါဒံၣ်န့ၣ် ကွဲထီၣ်ဒီးပနၢ်န့ၣ်ဖျီကဒီးနၤ လဲၤလီၤဖဲတဝီခံလီၤ လဲၤကွၢ်ဒီးမ့ၢ်ဆ့မုၢ်ဂီၤန့ၣ်နၤ, ပှၤတၢ်တဲဝဲဒၣ်တၢ်တဂီၤန့ၣ် ဝဲဒၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ်အိၣ်ဒီးဖဲန့ၣ် မ့ၢ်တဲလၢဖုၣ်မးနီၤ, အိၣ်ဝဲတနံၤဘၣ်တနံၤ တသီဘၣ်တသီနၤ, ကပှဲၤထီၣ်ဖဲန့ၣ်သၢသီနၤ, သၢသီဒီး ဒ်သိးလၢညါအပူၤကွံာ်န့ၣ် ဖါဒံၣ်န့ၣ် ကွဲထီၣ်ဒီးပနၢ်န့ၣ်လဲၤလီၤဖဲတဝီခံလီၤန့ၣ်, တၢ်တနံၤန့ၣ် ကဘၣ်ဖဲဂီၤခီဃိးနၣ်ရံၣ်ဘျဲၣ်ဘျဲၣ်မုၢ်ထီၣ်လီၤလံနၤ, အိၣ်ဝဲ မ့မ့ၢ်လၢဖါဒံၣ်အဒ့မုၣ်န့ၣ် ဆိကမိၣ်ဝဲဒၣ်လၢနီၢ်ဖိတဂၤအံၤ တကျၢၤတၢ်ဖံးတၢ်မၤတၢ်ဂုၤတၢ်ဂၤနီတမံၤဘၣ်, ဘၣ်ဆၣ်သနာ်က့န့ၣ် အတၢ်မၤတၢ်သ့ခဲလၢာ်လီၤ. ဘၣ်ဃးလၢအတၢ်ထါတၢ် အတၢ်ခွဲးတၢ် အတၢ်မၤတၢ်ဒီး ပှၤသ့ၣ်ညါကလုာ်ကလုာ်ယဲဒၣ်. အဃိန့ၣ် အဝဲသ့ၣ်သ့ၣ်ခဲန့ၣ် ပာ်လၢအဒီပုၢ်ဒီဝဲၢ်လီၤ. မ့ၢ်အဖံန့ၣ်အိၣ်လၢဟံၣ်ပူၤန့ၣ် အီၣ်တဘျုးတၢ်ယါဒ်ကျိၤဒ်ကျါန့ၣ်, တၢ်တတီညါဒ်သိးအဖံန့ၣ် အိၣ်တဆူၣ်အိၣ်တချ့ယဲဘၣ် ကိးကိးခဲခဲခဲယဲလီၤ. အဃိန့ၣ် အဝဲသ့ၣ်သ့ၣ်ပိာ်မုၣ်ခံဂၤန့ၣ်ဒီး အိၣ်ဖဲဟံၣ်ဖီလာ်န့ၣ်, မ့မ့ၢ်လၢပကတဲမး ဖါဒံၣ်အဒ့မုၣ်န့ၣ် ထါဝဲတၢ်ထါ ထါ ထါ မ့မ့ၢ်လၢနီၢ်ဖိတဂၤနီၤဒီး ကိးဝဲနီၢ်ဖိန့ၣ် ပှၤအတၢ်ခွဲးတၢ်တၢ်ဆးတၢ်နၤဧၢ, တဘျီဒ်န့ၣ် ဖါဒံၣ်အဒ့မုၣ်န့ၣ် သံကွၢ်တမ့ၢ်ဘၣ်နီၤ, ဒီးနတၢ်အံၤဒီး နခွဲးတၢ်နဆးတၢ်သ့မူးမူးနီၢ်နီၢ်လီၤမး တၢ်အံၤ မ့ၢ်နအိၣ်လၢနကစၢ်ဒူ နကစၢ်တဝီလၢညါ မ့ၢ်နလုၢ်လီၤသးသမူလၢမတၤဒ်လဲၣ် တၢ်တဲအီၤနီၤ တၢ်တဲအီၤဒ့မုၣ် တၢ်သးအိၣ်လၢသးကစၢ်ဒူ သးကစၢ်တဝီလၢညါဒီး အိၣ်ဒၣ်သးထါလဲအီၣ်တၢ်အိၣ်က့ၤ သးခွဲးန့ၢ်ခိၣ်ဖၢၣ်အခွဲးန့ၢ်ဆ့ကၤ, တဘျီတခီၣ်ဒီးသးဆးတၢ်သ့ၣ်အိၣ်က့ၤလီၤမး တၢ်ဃဒၣ်တကးဘၣ်န့ၣ် ဒ်သိးဖီသ့ၣ်မတၤသးတုၤဆါအီၤသ့ၣ်အိၣ်က့ၤလီၤ. ဘၣ်ဆၣ်သနာ်က့န့ၣ်ဒီး ပှၤဒူဖိတဝီဖိန့ၣ် လၢညါန့ၣ် အပှ့ၤသးတၢ်ယဲ, စးထီၣ်မ့ၢ်တၢ် သးအိၣ်တဆူၣ်အိၣ်တချ့ဒီး တၢ်တၢ်လၢသးကဲထီၣ်ဒီးအိၣ်ဒီးသးယွၤ အိၣ်ဒီးသးပျဲၤဧါ, အတၢ်ဟးဆံးထိသးယဲန့ၣ်လီၤဒ်န့ၣ် တနီၤနီၤန့ၣ် ကွၢ်တလီၤသးဒီးတဟဲပှ့ၤစုသးတၢ်ဘၣ် တၢ်တဲအီၤ အီ ကဲန့ၣ်ဟါ, ပှၤဖဲတဲဝဲဒၣ်ဖၢမုၢ်န့ၣ် တၢ်တဲဝဲဒၣ် တၢ်ပိာ်မုၣ်န့ၣ် အဝဲဆးဝဲဒၣ်ခီခီတဲခီခီန့ၣ် လီၤဃာ်န့ၣ် အစုန့ၣ်ထးဘၣ်ဆံးအီၤန့ၣ် လဲၤမၤဆိ တဘျီဒ်န့ၣ် တၢ်တဲဝဲဒၣ်အဒ့မုၣ်န့ၣ် ကွၢ်အတၢ်ချုးတဘျီယဲနၤ, ကွၢ်ချုးတဘျီန့ၣ်ဒီး လီၤတိၢ်လီၤဆီယဲနၤ, ဒီးနီၢ်တၢ်စုဘၣ်ဆဲးဒီးထးဒီး အသွံၣ်န့ၣ်တထီၣ်ပၢၢ်ယဲဘၣ် အကစၢ်တကးဝဲအဆူးအဆါယဲဘၣ် ဒီးဖျီတၢ်တဲအီၤနီၤ, နစုဘၣ်ဆဲးဒီးထးတခါ နသွံၣ်တထီၣ်မးနၤန့ၣ် တၢ်တဲဒ့မုၣ်ဒၣ် သးဝဲဒၣ်နာ်က့သ့ၣ်နီၤ နသ့ၣ်ညါတၢ်လီၤ သးသွံၣ်တပှဲၤထံတပှဲၤဘၣ် နကွၢ်မးလီၤသံလီၤဝါ, တဘျီတခီၣ်န့ၣ် တၢ်တဲဒၣ် တဘၣ်လိၣ်တဲလၢသွံၣ်တပှဲၤထံတပှဲၤရ့ၣ်, တဘျီတခီၣ်တလါတဘျီနာ်က့သ့ၣ်န့ၣ် ပှၤပိာ်မုၣ်န့ၣ် အနံၣ်ထံးဘၣ်အၢကဘၣ်ဟဲ, သးတၢ်အံၤတဘျီတခီၣ်န့ၣ် ခံလါသၢလါမးဟဲတဘျီလီၤ တဲဝဲဒၣ် နသ့ၣ်ညါတၢ်လီၤ သးဝဲဒၣ်န့ၣ် တဘျီန့ၣ် အဝဲဒ့မုၣ်န့ၣ် တၢ်တဲဝဲဒၣ် တပာ်သူၣ်ပာ်သးယဲဘၣ်နၤ, ဒီးပှၤကညီဒုးဘၣ်ဆဲးဒုး သွံၣ်ပှဲၤဂ့ၤတပှဲၤဂ့ၤဒုး သွံၣ်ဒုးကဘၣ်ထီၣ်ဝဲက့ၤ ဘၣ်ဆဲးတထး, အတၢ်န့ၣ်တထီၣ်ဘၣ်နၤ, အဒ့မုၣ်ဒုးအိၣ်ဃူဒိၣ်ဃဲ တဘျီဘျီဒုန့ၣ် တၢ်တဲဝဲဒၣ်ပှၤ တုၤလၢမုၢ်ဘၣ်လီၤဘျီဒုန့ၣ် တၢ်တဲဝဲဒၣ်အကၠီန့ၣ်ဟဲက့ၤနၤ, ဟဲက့ၤတုၤလီၤန့ၣ် တၢ်တဲဝဲဒၣ်ပှၢ်မံတံၢ်ဒီးဖဲန့ၣ် အပနၢ်ဖဲန့ၣ်ဝံၤလီၤန့ၣ် ပှၢ်လဲၤအီၣ်လုၢ်ထံဝဲ လဲၤအီၣ်လုၢ်နိဘျီဒု ဟဲက့ၤထီၣ်နၤ, တုၤလၢဟဲက့ၤထီၣ်လီၤဒု အီၣ်မ့ၤအီထံ ပမ့ၢ်တဲလၢဖုၣ်န့ၣ် မုၢ်ဟါကဒီးတဟါနၤ, မုၢ်ဟါကဒီးတဟါဒီး အဝဲသ့ၣ်ဒီပုၢ်ဝဲၢ်သ့ၣ်တဖၣ်န့ၣ် တဲသကိးကဒီးတၢ်ဖဲန့ၣ် နံၤနူနံၤနူတဖျၢၣ်ဖိဒီး က့ၤမံဝဲလၢတဂၤကစၢ်လီၢ်တဂၤကစၢ်ကျဲနၤဧၢ ပှၢ်နၤ တၢ်တဲဝဲဒၣ်တၢ်တနၤညါအံၤဒု မ့ၢ်ဘၣ်ဃးလၢပှၤဒူဖိတဝီဖိနာ်က့သ့ၣ် တဲဝဲဒၣ်ထံၣ်ဝဲဒၣ်တၢ်ခီၣ်လူၤခီၣ်လီၢ်န့ၣ်ဒု ဆိကမိၣ်လၢတမျးလီၤနၤဧၢ. အဃိန့ၣ် တၢ်တဲဝဲဒၣ်ပှၤဒူဖိတဝီဖိန့ၣ် လၢအဝဲသ့ၣ်အိၣ်ဒၣ်ဒူပူၤတဝီပူၤသ့ၣ်တဖၣ်န့ၣ် ပှၢ်ပိာ်ခွါဒုထီၣ်ဖိလီၤခိၣ်န့ၣ် အိၣ်သၢဂၤလွံၢ်ဂၤန့ၣ် အိၣ်ဝဲဒၣ်လၢပနၢ်ကရၢန့ၣ်တဖှဲး, သၢဂၤလွံၢ်ဂၤယဲၢ်ဂၤန့ၣ် အိၣ်ဒီးလၢပနၢ်ကရၢလၢန့ၣ်တဖှဲး, အိၣ်ခံဖှဲးဝဲသ့ၣ်ပာ်ဖှိၣ်ဝဲအကျီၢ်ပနၢ်န့ၣ် ဒ်သိးလၢတၢ်ဟဲဃုဟဲဘျၣ်တၢ်တန့ၢ်ဘၣ်သၢ, မၤက့ၤလီၤဒီးမုၢ်ဖးဒိၣ်, ပှၢ်မၤဒီးသ့ၣ်ဖိမ့ၤဖိဒီးလ့ပ့ၤဒီးဆီညၣ်မနၤညၣ်မၤလၢလၢပှဲၤပှဲၤအံၤလီၤ. ဒ်သိးကိးမံကိးဂဲၤကန့ၢ်န့ၣ် ကအီၣ်ပၠးလၢသ့နၤဧၢ. တၢ်မၤတၢ်တဲဝဲဒၣ်မ့မ့ၢ်လၢ ဖါဒံၣ်ဟံၣ်တကပၤဒ်န့ၣ် တၢ်အိၣ်မၤဘှ့ၣ်ယုၢ်လၢ်နၤ, ဝါ, ဖါဒံၣ်အီၤဒီးတၢ်ဆိကမိၣ်ဝဲဒၣ်အပှၤ, တၢ်တနၤညါအံၤဒု တမံၤမံၤတမံၤမံၤအံၤဒု ဒ်သိးတဝီသးပှၢ်တဲအသိးဒု တၢ်ကဘၣ်ခိးကွၢ်ဒ်ဧဲ, မ့ၢ်ပှၤဟဲဃုဟဲဘျၣ်တၢ်အိၣ်ယၤ, မ့ၢ်အိၣ်ဒုဘၣ်ကိးပသူလီၤနၤဧၢ. တဘျီကၠီၤထီၣ်ဒီးအဆ့အယဲၢ်လီၤန့ၣ် လဲၤလီၤမံလၢဟံၣ်ဖးလၢ်တကထြၢန့ၣ်, ဟံၣ်ဖးလၢ်ဖဲအဒ့မုၣ်ဆါတၢ်ထးတၢ်လီၢ်တကပၤန့ၣ်, လဲၤမံနီၤဆ့ၣ်နီၤမံနီၤဃဲ ဃဲဃဲမံဒ်မံတန့ၢ်ဘၣ်, ပိၢ်ရ့ၣ်သးလဲၣ်န့ၣ်ထံထံ, လဲၤထံထံထံနၤဧၢ ဝါ, အဝဲအိၣ်ဒီးဖဲန့ၣ် အိၣ်ဒၣ်န့ၣ်ကဘၣ်လၢ 9 နၣ်ရံၣ်အနၣ်ရံၣ် 10 နၤဧၢ, ပှၢ်မ့မ့ၢ်လၢပှၤအီသံးဖိလၢန့ၣ်သ့ၣ်တဖၣ်န့ၣ် ဒူပူၤတဝီပူၤန့ၣ် ပှၢ်တၢ်တဲဝဲဒၣ် မၤလုၢ်အုၣ်ထါ, ဘျီဒီးဒဘိပၠးဒဲးသ့, ပှၢ်သူၣ်ဖှံသးဖှံနၤ အဝဲသ့ၣ်သ့ၣ်န့ၣ် အီပၠးလဲၤပ့ၤနၤဧၢ, ပှၢ် အဝဲသ့ၣ်သ့ၣ်န့ၣ် ပာ်လီၤသးလၢကအိၣ်ခိးဝဲဒၣ် ဘၣ်ဃးလၢတမျၢ်သ့ၣ်သ့ၣ်မတၤန့ၣ်, မ့ၢ်ထံၣ်ဒီးကဖီၣ်န့ၢ်ဝဲကကိးပသူဝဲယဲန့ၣ် ဘၣ်ဆၣ်မးဒီးအမူ ဒီးတနီၤနီၤမူဆါထီၣ် ကဘ့ကဘ့တၢ်ဘျုးဂၤညါက့ၤ, ပှၢ်ဖဲန့ၣ်တၢ်တဲအထွံၣ်မီၤတၢ်နၤဧၢ ထွံၣ်မီၤ, မီၤမီၤထွံၣ်မီၤန့ၣ် တမ့ၢ်ထွံၣ်မီၤယိယိဘၣ်, ဒီးထွံၣ်န့ၣ်အူယူၤယၤနၤဧၢနၤ, ဝ့ၢ်, တဘျီန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် မဲာ်တပှၤထီၣ်လၢာ်ဒီး ပှၤဆ့ၣ်နီၤက့ၤခံတတုၤလီၤနၤ, လၢနကိးန့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ် တနီၤနီၤမးနီၤ, တနီၤနီၤန့ၣ် တၢ်တဲဝဲဒၣ် အဝဲပျံၤတဲပြဲၢ်န့ၣ် ပျံၤဝဲဒိၣ်န့ၢ်ဒံး တၢ်ဟုၣ်တၢ်ဘျၣ်ဒံး တဘျီဒ်လၢဝဲတဂၤကွၢ်တၢ်လၢ မုၢ်ဖးဖီနၤ, ဒီးတၢ်လၢအံၤဘူးဒီးကပူၤဝဲလံဒီး မ့ၢ်တၢ်တနံၤညါတၢ်ခံးရၤလဲၣ်နၤ, ကွၢ်တၢ်ဒီး ဒီးတၢ်အၢၣ်န့ၣ် အိၣ်ခံးယုၢ်လါန့ၣ် တၢ်တဲဝဲဒၣ်တၢ်အၢၣ်န့ၣ် လဲၤတဒၢပူၤထံ ပူၤထံပူၤထံဆါနာ်က့သ့ၣ်န့ၣ် နထံၣ်ဘၣ်ပူၤပဲာ်ပူၤပဲာ်ယဲလီၤနၤဧၢ ခံဂၤသၢဂၤလွံၢ်ဂၤန့ၣ် ကွၢ်သးမုာ်သးယၢ်ဟီယၢ်ဖဲလဲၣ်ဒိၣ်ဖု, ဒီးထွံၣ်သ့ၣ်တဖၣ်ဒီး မ့ၢ်အမီၤတၢ်လဲၤလီၤအူယူၤလဲၤလီၤ မ့ၢ်အမီၤဒီးယဲၢ်မတၤဒုလဲၣ်နၤ, လွံၢ်ဂၤတၢ်တဲ, တၢ်လၢထွံၣ်မီၤတၢ်ဒီး ထွံၣ်ဒုးကဘၣ်ထံၣ်အမံၤမံၤလီၤ, နကနၣ်ဝဲလၢအကလုၢ်သီၣ်မး, မီၤန့ၣ်တမီၤယိယိဘၣ်, အူယူၤဝဲနီၢ်ဆိဒံး, တၢ်လၢထွံၣ်န့ၣ် အထံၣ်တၢ်န့ၣ် ခံကထြၢခံကထြၢဒီဖု, ဘၣ်သ့ၣ်သ့ၣ်ဒီးအထံၣ်တၢ်လၢတၢ်တဂ့ၤတၢ်တဝါဘၣ်တကၠိကၠိဧါ, နကွၢ်ဒံး, မ့ၢ်တၢ်တနၤညါဒီး ကိးနံၤကိးနံၤန့ၣ် ဖဲတချုးလၢအပှဲၤန့ၣ်ဒီး တၢ်ကပီၤလီၤခွ့ကၠီကျါဒီး, တၢ်နံၤညါအံၤမၤသးတၢ်ခံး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 , နကွၢ်ဖဲတၢ်ခိၣ်တၢ်ဃၢၤန့ၣ် မ့ၢ်တၢ်လီၤကအုလီၤကညီၤတၢ်လဲၣ်ဒီဖုတဝဲ အဝဲသ့ၣ်သ့ၣ်က့န့ၣ် ကွၢ်ဒီးပှၤထီၣ်ကံၢ်ထီၣ်ညါရၤ, ရၤလၢကျါရၤန့ၣ် တၢ်တဲဝဲ, ဟ့, တဲအတဲကၢ်မနုၤလဲၣ်တဲဝဲဒၣ်, အမ့ၢ်ဘၣ်သးဟဲဒီးဟဲဒီးအီၤတထံၣ်မး, ပအိၣ်ညါဒီဒူၣ်ဒီထၢဒီးကဲ, ဘိမၤသးတဲဝဲ, တဘျီန့ၣ်နၤဘိ, ယၤဘိဒီးလံ, ပှၤပမ့ၢ်တဲကဒီးလၢ အဝဲဒၣ်ဖါဒံၣ်ဖိဒီးတကပၤန့ၣ် ဘၣ်ဖဲအဝဲမံနီၤခါန့ၣ် မံဒ်မံတန့ၢ်ဘၣ် 9 နၣ်ရံၣ် 9 နၣ်ရံၣ်န့ၣ် သူၣ်ကိၢ်သးဝါဒၣ်လၢအပနၢ်ဂီၢ်ယဲ, အပနၢ်န့ၣ် တၢ်တဲဝဲတလါတလါဘျဲၣ်ဘျဲၣ်ဒီးအဖိန့ၣ် ကအိၣ်ဖျဲၣ်ယဲလီၤနၤ ဝါ, တဘျီန့ၣ် ဖဲဘၣ်ဖဲအဝဲမံနီၤကျ့ၤကျိၤသးအခါန့ၣ် ပှၢ်ဟုဖၢန့ၣ် ကလီၤထီၣ် ကြရ, အိၣ်, တၢ်တဲဝဲဒၣ်တၢ်ပိၢ်စၢ်န့ၣ် ဟုဖၢထီၣ်ဒီးဃဲဃဲနၤ ဘၣ်သးထီၣ်ကဒီးတၢ်ဟးလီၢ်န့ၣ်နၤ တဘျီဖါပျဲၢ်တကၢထီၣ်ခံဒီး ဖါပျဲၢ်လဲၤထီၣ်ဖဲတၢ်ဟးလီၢ်န့ၣ် တၢ်ဟးလီၢ်န့ၣ် တၢ်တဲဝဲဒၣ်ဒူၣ်ဒၣ်မၤဒၣ်ဖုဒါမူးမူးနီၢ်နီၢ်ယဲလီၤ. အဝဲဘၣ်ဖဲအဝဲထီၣ်ဝဲဒၣ်တၢ်ဟးလီၢ်ဖၢမုၢ်န့ၣ် ဖဲထီၣ်ဝဲမုာ်ဖၢမုၢ်န့ၣ်သ့, တကၠိၢ်ဖိန့ၣ် ပှၤဟဲလီၤလၢလီၢ်ခံန့ၣ် သီၣ်ညါကြီကြီကြီ, တဒုးသီၣ်တခါလဲၣ်. တဘျီကွၢ်ကၠိလၢတၢ်ပူၤဃိန့ၣ် ပှ့ၤအဝဲဖုမၤစၢၤဖုဒီး, အ့ၣ်ဝဲပှၤခိၣ်သၣ်ဃံဆူၣ်ဝါဟၢလၢတၢ်န့ၣ် ဒ်သိးဝဲဒၣ်ဖံသးပှၢ်န့ၣ်, တဘျီန့ၣ် တၢ်ဖံသးပှၢ်ခိၣ်သၣ်ဃံဆူၣ်ဝါဟၢတဒုန့ၣ်, အတၢ်ထိထီၣ်ခိၣ်လိၤလၢပနၢ်ကရၢတပၤန့ၣ်, ပှၤပျဲၢ်ကွံာ်ကရီခံဘျီဒီး အ့ၣ်ဆါဘျဲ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 ဒီးသ့ၣ်ညါလၢၤဘၣ်နၤဧၢနၤ, ပှၤတဘျီန့ၣ် အဝဲလဲၤစ့ၣ်ပၠးနီၤ ဟ့ၣ်မၤဂၤလီၤ, လဲၤစ့ပၠးအခံ အဝဲကိးတၢ်န့ၣ် ဘၣ်ဒီးသီဒိၣ်တစဲးဝဲနၤဧၢ. ဝ့ၢ် တဘျီဒ်န့ၣ် တၢ်ဝါခိၣ်ဝါဟၢ တဒုန့ၣ် နၢ်သ့ၣ်ညါတၢ်လၢပှၤထံၣ်ထွဲပှၤထွဲခံမး, ဖးပျဲၢ်ထိဒီခိၣ်လၢပှၤစ့ပူၤတတီၤန့ၣ်, ပှၤထိဒီခိၣ်န့ၣ် ဝဲလီၤမၢ်ဖဲတၢ်ခံးကျါနၤဧၢ. ဝ့ၢ် တဘျီန့ၣ် မ့မ့ၢ်လၢပနၢ်သ့ၣ်မတၤန့ၣ် ကတၢၢ်ထီၣ်လံနၤ, ပနၢ်သၢဒုန့ၣ် ပှ့ၢ်ကိးညါငွဲငွဲန့ၣ် ကနိးသီညါကျိကျိကျါကျါ ကျိကျိကျါကျါန့ၣ် ပှၤတၢ်တဲဝဲဒၣ် ပှၤဃုညါလၢတဝီပူၤညါ တဝီနာ်က့တၢ်တဲဝဲဒၣ်တၢ်န့ၣ် တမ့ၢ်လၢအိၣ်ဒၣ်တဝီဃၢၤတတီတမ့ၢ်, ဟံၣ်လၢလီၢ်ခံကတၢၢ်တဖျၢၣ်လီၤမး ဖါတံၢ်ဖိန့ၣ်အိၣ်ဒၣ်န့ၣ်. ပှ့ၢ်တဘျီန့ၣ် ပှၤဒူဖိတဝီဖိဟဲလံ ဟဲကၠီၤဒီးစိခံမနၤခံ အိၣ်ညါဂၤ 10 ဘျဲၣ်နၤဧၢ, ပှ့ၢ်ဒီးဃ့ဒီးကွၢ်မနၤလီၤ. ပှၤဟဲတုၤလံ ဟဲကံၣ်ညါတူတူဃိလီၤဖိဒိၣ်, ဒ်ဒၣ်တမျၢ်တမျၢ်တမျၢ်ဖျၢၣ် တဲဝဲဖါတံၢ်ဧၢ တမ့ၢ်တမျၢ်ဘၣ်, တမျၢ်တမ့ၢ်ဘၣ် တဲဝဲဒၣ် ဖိလိတၢ်ယိၤတၢ်ပျဲၤ တဲဝဲဒၣ်. ဟါ, ဖိလိတၢ်ယိၤတၢ်ပျဲၤ, ဝ့ၢ်ဒီးဖိလိတၢ်ယိၤတၢ်ပျဲၤဒီး ပဒူပတဝီဒီး လီၤမၢ်တၢ်နံၣ် 10 14 နံၣ်လံဒီး ပဒူပတဝီအံၤ တၢ်တကဲသးကဲကြီကြီဒီး ကဲသးလၢညါတဘျီန့ၣ် ကဲဒၣ်ဖိလိတၢ်ယိၤတၢ်ပျဲၤန့ၣ် အိၣ်လၢတဝီဃၣ်ဃၢၤန့ၣ် ဟဲလီၤအီၣ်ဆၣ်တုၤလၢပဒူပတဝီ, ဒ်လီၤမၢ် 14 နံၣ်န့ၣ် ဟဲက့ၤပၢၢ်ထီၣ်လီၤလံအီၤ ဒီးလဲၤစံၣ်ကျဲဖျီၣ်, အံၤဒၣ်တၢ်စံၣ်ကျဲထိလိၤခိၣ်လိၤဒီးဖဲ ပှၤစ့တတီၤအံၤတဲဝဲဒၣ်. တဲဝဲဒၣ် ကဲမ့ၢ်န့ၣ် ပလဲၤစံၣ်တခီ, တဘျီန့ၣ် လဲၤစံၣ်လူၤဒီး လဲၤစံၣ်လူၤ လဲၤစံၣ်လူၤ လဲၤစံၣ်လူၤန့ၣ် တၢ်တဲဝဲဒၣ် ပှ့ၢ် တနီၤနီၤကဲထီၣ်ဒီးဃဲၤဒီးကွၢ်တဘီဒီးနၤနကွၢ်ဒီးဂ့ၤနၤဧၢ. တဘျီလဲၤစံၣ် လဲၤစံၣ် လဲၤစံၣ်ဖဲန့ၣ်တကၢၢ်ဖိန့ၣ် ပှၢ်ဖဲတၢ်ကတီၢ်ထံးန့ၣ် ထံၣ်လၢသီခါတပၤလီၤ. သီခါတပၤန့ၣ် ဘၣ်လၢဝဲဟးအါထိးဒီးမုၢ်နၤတၢ်ခံးဒီး အဝဲဆးလီၤလီၢ်ဆးလီၤကျဲဖဲန့ၣ်က့လီၤ. တဘျီန့ၣ် အဝဲထံၣ်ဝဲသီခါဖဲန့ၣ် ပၢ်ဆ့ၣ်နီၤအါထိးဘျီဒီး ပှၢ်န့ၣ် အဝဲသ့ၣ်န့ၣ် ချံးလီၤခီၣ်ဒဲးဘံၣ်ဒီးကလံ တၢ်တဲမ့ၢ်ဘၣ် ဖုသီခါဧၢ, မ့ၢ်နထံၣ်ဒၣ်ပှၤပိာ်မုၣ်ဟဲစံၣ်ဖဲတဂၤယၤ ဖုသီခါတဲအီၤဒီးတယၤတဘၣ်ဘၣ်နၤတဲဝဲဒၣ်. ဖုသီခါန့ၣ် တဲလၢဘံၣ်မဲာ်လီၤမး ဘၣ်ဖဲအဝဲအါထိးခါန့ၣ် တဘျီန့ၣ် ပှၤဒူဖိတဝီဖိ မ့ၢ်တထံၣ်အီၤန့ၣ်မၤဘၣ်. အဝဲသ့ၣ်န့ၣ် ထွဲတၢ်ခီလဲၤစံၣ်လူၤဒီးလၢညါနၤ, လဲၤစံၣ်လူၤကဒီးဖဲလၢညါဒီးဘျီန့ၣ် တၢ်တဲဝဲဒၣ်ပှၤ လဲၤစံၣ်လူၤမးတဖျၢၣ်ဖိန့ၣ် ပှၤဟဲသီၣ်တဂၤ ဖြီဖြး ဖြီဖြး ဖြီဖြး. သီခါတပၤန့ၣ် ဆိကမိၣ်လၢပှၤဒူဖိတဝီဖိဟဲလူၤဃုဒီးပှၤကညီဒီလီၤဒီး တၢ်တဲအီၤဒီး တၢ်ဆ့ၣ်နီၤဖဲမဲာ်ညါန့ၣ် တၢ်မၤဘှ့ယုၢ်, တၢ်တဲအီၤတကးသ့ၣ် တဲဝဲဒၣ်, နကဟဲသံကွၢ်ဒီးပှၤဃုဒီးပှၤကူပှၤကညီဒ်သးဝဲဒၣ်သးတသ့ၣ်ညါဘၣ် တၢ်တဲဝဲ. ယန့ၣ်တဖျၢၣ်ဖိန့ၣ် တၢ်ဘှ့ယုၢ် တၢ်တစံးဆၢဘၣ်နၤဧၢ. ဘၣ်ဘျီဒီး ပှၤတစံးဆၢလီၤ သီခါပၤန့ၣ် ကၠီထီၣ်မဲာ်သးနၤ, ကၠီမဲာ်သးထံၣ်ဝဲတၢ်ပိာ်မုၣ်တဂၤ အညါဘီၣ်ဘီၣ်ဖိလီၤ. တၢ်ပိာ်မုၣ်အီၤန့ၣ် တၢ်မၤတၢ်တနံၤတအ့တတဲပိာ်တတဲအါတၢ်နီတတိၢ်ဘၣ်နၤ. ဘၣ်ဆၣ်သနာ်က့န့ၣ် သီခါန့ၣ် ကွၢ်ဃီတဘျီန့ၣ်ဒုး အီၣ်ဝဲဘၣ်လံနၤဧၢ, မ့ၢ်ကဲဒၣ်မတၤဒုတမံၤလဲၣ်. တၢ်တဲအီၤတကးမုၢ်ပှၢ်ဧၢ, အဃိန့ၣ်ဒီး တဘၣ်လိၣ်အိၣ်ဖဲယံာ်ယံာ်တဂ့ၤ. ပှၤဃ့ဒီးဟးလီၤ ပှၤမ့ၢ်ဟဲက့ၤထံၣ်ပနၤဒုး ပှၤသ့ၣ်တရၢန့ၣ်ဒုး ကမၤဘၣ်ဃုာ်နၤတၢ်မံၤမံၤ, တမံၤမံၤတမံၤမံၤန့ၣ်ဒၣ်နမၤတၢထီၣ်တၢလီၤတၢ်တဂ့ၤ, အိၣ်ဒၣ်လၢနကစၢ်လီၤကစၢ်ကျဲန့ၣ် ကဲက့ၤအီၤ တၢ်တဲအီၤ. ပှၤ အဝဲတဲက့ၤတဲလီၤဒီး တၢ်ပိာ်မုၣ်န့ၣ် အဝဲထွဲထီၣ်ခီၣ်ဒီးဟဲက့ၤဝဲနၤ. ပှၤမ့ၢ်တဲလၢဖုၣ်န့ၣ်နၤ ပှၤဒူဖိတဝီဖိန့ၣ် လဲၤဃုဝဲတဖျၢၣ်ဖိတထံၣ်လၢအခီၣ်လီၢ်န့ၣ် တၢ်လီၤမၢ်လီၤဒီး ဆိကမိၣ်တၢ်တဒုဒီး အတၢ်စံၣ်ဒီးလီၤမၢ်လံဧါသၢ. တဘျီတဘျီဒီး အဝဲသ့ၣ်န့ၣ် ကွဲးသးဒီးဟဲက့ၤဝဲလၢတဂၤကစၢ်အံၤတဂၤကစၢ်ဃီနၤ. ပှၤဖါတံၢ်ဖိန့ၣ် ဟဲက့ၤ ဟဲက့ၤလၢအိၣ်ဆီဒီးအစိခံ ဟဲက့ၤ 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 ဟဲက့ၤတုၤဝဲဟံၣ်ခီၣ်ထံးလၢ ပှၤဒ့မုၣ်န့ၣ် ဟဲစံၣ်လီၤညါတူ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 နၤဧၢ. ဒီးဖျီကၠီတဲဝဲဒၣ်, ဒီးတၢ်သီၣ်ပလုပလါပလုပလါတခါန့ၣ် သးအိၣ်လၢဒီးကိးပူၤဒီးသးနၢ်ဟူမ့ၢ်တမျၢ်သ့ၣ်တဖၣ်မ့ၢ်ဟဲဃုဟဲဘျါထီၣ်ဟါ, ဒီးသးဟဲထီၣ်ဒီးသးထံၣ်လၢတဝဲဒၣ်ပှၤဒူဖိတဝီဖိလၢနသုသ့ၣ်တဖၣ်န့ၣ်ဒီး သုလဲၤစံၣ်လူၤမနုၤလဲၣ်, သုလဲၤစံၣ်လူၤတမျၢ်ဟါ, ယဆိကမိၣ်ဒီးကဘၣ်မ့ၢ်န့ၣ်တမျၢ်လီၤ. အဃိန့ၣ် သးဝဲဒၣ်သးပျံၤတၢ်က့ၤ သးဘၣ်သးလၢတမျၢ်သ့ၣ်တဖၣ်န့ၣ် မ့ၢ်ဟဲက့ၤကဒါဒီး သးအိၣ်ဒီးသးဖံဒီး ဒုးဘၣ်ဒီး တမံၤမံၤဒီးတၢ်ကီတၢ်ခဲကကဲထီၣ်လၢပှၤ မ့ၢ်သုလဲၤထံၣ်ယၤတမျၢ်သ့ၣ်တဖၣ်န့ၣ်, အကၠီတဲအီၤတမျၢ်တမ့ၢ်ဘၣ်ဒ့မုၣ်တဲဝဲ, ဒီးတမျၢ်တမ့ၢ်အကဲမနုၤလီၤ. အတဲဝဲဒၣ်တမျၢ်တမ့ၢ်ဘၣ်န့ၣ် အကၠီတဲအီၤ အကဲဒၣ်ဖိလိတၢ်ယိတၢ်ပျဲၤ. ဟါ, ဖိလိတၢ်ယိတၢ်ပျဲၤ. ဝ့ၢ်, တဘျီန့ၣ် အဒ့မုၣ်န့ၣ် စုအဝဲဒၣ်ထိၣ်ကံၢ်ထီၣ်ညါရၤရၤရၤခိၣ်ကဖီနၤဧၢ. တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခံန့ၣ် ဟဲက့ၤထီၣ်ဝဲဟံၣ်ပူၤန့ၣ် ဟဲက့ၤထီၣ်ဝဲဟံၣ်ပူၤန့ၣ် ဆ့ၣ်နီၤတဲသကိးတၢ်နံၤနူၤနံၤနူၤဒီး ဖိလိတဒုန့ၣ် အပိာ်အပၢ်ယလီၤကၠီ. တဲဝဲဒၣ်ဖိလိတဒုန့ၣ် ဒ်သိးဖံသးပှၢ်လီၤ ခိၣ်သၣ်ဃံဆူၣ်ဝါဟၢ တဲဝဲဒၣ်. အဃိန့ၣ် ပှၤဒူဖိတဝီဖိဒုးစိာ်စွဲဒီး ဖိလိတဒုဒီး ကဘၣ်အိၣ်ထီၣ်ဖဲပှၤဒူပူၤတဝီပူၤဖဲတဖျၢၣ်လီၤ. အဃိန့ၣ် မ့မ့ၢ်လၢပှၤသူၣ်က့သးပှၢ်န့ၣ် ပှၤစိာ်စွဲကိးဂၤဒဲးလီၤ. တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်သးမဲာ်သၣ်ယါဟီ ယကွၢ်ဝဲလၢဖံခါနၤ, ကွၢ်ဝဲလၢဖံခါလၢဂ့ၤဂ့ၤဃိနၤဧၢ, ကွၢ်လၢသးပူၤဆိကမိၣ်နၤ, မ့ၢ်သးဖံတဂ့ၤနၤဒၣ်. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဂဲၤထၢၣ်ဝဲန့ၣ်, ဂဲၤထၢၣ်န့ၣ်က့ၤအုၣ်ဒီးအဖံကြၢးန့ၣ်ဃ့, ဃ့က့ၤကွၢ်လီၤဝဲဖျီဒီး, အဖံန့ၣ်မံဝဲကူးနံၤ, ကူးနံၤကူးနံၤဖဲန့ၣ် ဒီးယၢ်ကတၢၢ်လၢ်န့ၣ် တဘျီဒီးဒ့မုၣ်တဲအီၤ တဲဝဲဒၣ်သးဖံန့ၣ် သးပျဲအီၤကသံလၢမုၢ်ဟါလီၤတၢၢ်လံ တဲဝဲဒၣ် ဃးန့ၣ် အတၢ်မံနီၢ်သူၣ်နီၢ်သးဘၣ်ဒီးတဲအီၤကၠီ, တဘျီဒ်န့ၣ် အကၠီန့ၣ်မဲာ်သၣ်ချံလဲၤကျဲဝဲလၢပဝဲဒၣ်သ့ၣ်ပၢ်ခိၣ်နၤဧၢနၤ, ထံၣ်ပှၤခီလီၢ်တဘၣ်အၢလၢဟီၣ်ခိၣ်ကပ့ၤန့ၣ်နၤ ဟဲက့ၤထီၣ်တပဲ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  အတၢ်လီၤမၢ်ဖဲတဘၢၣ်ကၠီန့ၣ် တဘျီဒီးဝဲလ့ကွၢ်နၤ လ့ကွၢ်ဒ့မုၣ်တဲဝဲ, မုၢ်တၢ်ခီလီၢ်ဃါလီၤ, အကၠီတဲအီၤ သဲရ့သဲရ့ဝဲ, တမံၤမံၤတမံၤမံၤန့ၣ် တဲဝဲဒ့မုၣ်, လဲၤအုၣ်ထီၣ်က့ၤဝဲဒၣ် နဖံန့ၣ် အခီၣ်ညါသးဒ် လဲၤအုၣ်ထီၣ်ယၢ်တကုာ်ဖိ ပှၤဒ့မုၣ်သူၣ်ပိၢ်သးဝါယဲနၤ ပှၤမုၢ်လၢ်ဝဲလၢ မ်တမ့ၢ်အဖံတဂ့ၤနၤ တၢ်န့ၣ်လၢသူၣ်ပူၤသူၣ်က့ၣ်သးလဲတၢ်အဲၣ်ဘၣ်အဖံယဲဒီး ဖံတၢ်သးပှၢ်တကဲလံ, အိၣ်လီၤတဲာ်က့ၤဒီးအဖံန့ၣ် ဖိသ့ၣ်ဒီပုၢ်ဝဲၢ်ခံဂၤန့ၣ်, အဒ့မုၣ်န့ၣ်လၢကကၠီထီၣ်ကူညီ, ကူညီကူညီ, အဝဲအုၣ်ဒီးအဖံန့ၣ်ကယီ, ကယီကယီအုၣ်ဒီးဝဲခီလီၢ်န့ၣ်ကွၢ်, အဖံန့ၣ်ခီလီၢ်တဘၣ်အၢမး, ပှၢ်တဘျီန့ၣ် အဝဲသ့ၣ်ခံဂၤန့ၣ် ပှၢ်ကသါန့ၣ်ဟဲက့ၤဟူထီၣ်တကဲးဝဲနၤ, တဘျီဒီး မ့မ့ၢ်လၢဖါတံၢ်ဖိန့ၣ် ဒီးဖိလီၤ လၢဒ့မုၣ်ဖိဖဲနီၢ်ဖိန့ၣ်မး တနီၢ်သူၣ်နီၢ်သးဒံးဧါ, တၢ်သီၣ်ပလုၢ်ပၢ်လၢ်ဘၢၣ်ဘၢၣ်ဒီး, အၢနီၤနီၤ, သးဝဲဒၣ်တၢ်သီၣ်ပလုၢ်ပၢ်လၢ်တစဲးဖိန့ၣ် သးနီၢ်သးလီၤဒီး, အအံၤမးဒီး, တၢ်သီၣ်ပလုၢ်ပၢ်လၢ်တဘၢၣ်ဘၢၣ် တနီၢ်သူၣ်နီၢ်သးဒ်မ့ၢ်ဝဲလဲၣ်တဲဝဲ, ပလဲၤကွၢ်ကၠီဒံး, တဘျီဝဲလဲၤဝဲကြဲးဝဲဒၣ်ခးဃၣ်ဃၢၤတဖျၢၣ်န့ၣ်, တဲတကျီညါကြဲး ကြီကြီကြီ, ကြီကြီကြီ, ဒ့မုၣ် ဝဲယုၢ်ကျီဒီး, အဝဲဒီးဖါတံၢ်ဖိန့ၣ် ကွၢ်အီၤဒ့မုၣ်ဖဲလဲၣ်တဲဝဲ ဒ့မုၣ်, တမံၤမံၤဒီးသးတကျီကြဲးဒီးပှၤတအိၣ်နီတဂၤဘၣ်ဟါ, အတၢ်အိၣ်လီၤသ့ကၠီတဲဝဲဒၣ် ဘျီခီဝဲမံသပ့ၤဘၣ်သးတဲတဘၣ်ဘၣ်, တဲဝဲဒၣ် သးဒ့မုၣ် အဒ့မုၣ်တဲသးသီခွဲးဝဲတဲဝဲ, ပှၤဒ့မုၣ်တဲသီခွဲးလီၤကၠီဖိန့ၣ် ကြဲးအုၣ်ထီၣ်သးကျး, ဘျီတၢ်အုၣ်ထီၣ်ကွဲးကွဲး ကွၢ်လီၤဒီးပှၤ, တၢ်တဲဒၣ်ယီၤယီၤန့ၢ်ယလီၤ, ဘၣ်ဃးလၢဝဲဒၣ်တၢ်ပိာ်မုၣ်န့ၣ်, ဒီးဖီလီၤကၠီတၢ်အံၤမုၢ်နၤတၢ်ခံးပှၤဝံသးစူၤနၤ နကိးတနၢ်ဟူအနၢ်ကူလီၤဒၢလၢမုၢ်ဘၣ်လီၤလံ, တၢ်ဘၣ်ယဲတမုာ်တယုၢ်မံသပ့ၤဘၣ်သးနၢ်ကု ပှၤတနၢ်ဟူတၢ်နီတမံၤလီၤကၠီဘၣ်မံၤမံၤအီၤ, ပှၤတဘျီဖါတံၢ်ဖိဒီးဘၣ်နီတမံၤဝဲဒ့မုၣ်တဲဝဲ, တဘျီန့ၣ်ဝဲလဲၤလီၤကွၢ်ဖဲခါပူၤန့ၣ်, လဲၤလီၤကွၢ်ဖဲကွၢ်ပူၤအခါပူၤန့ၣ် ကွၢ်ဝဲဒၣ်တထံၣ်လၢတၢ်လီၤတိၢ်လီၤဆီနီတမံၤယဘၣ်ဒီး ဒီးတၢ်တဲအီၤဒီးကၠီဘၣ်လီၤဒၣ်, နဒုးကဲသးမံၤလီၤ, ဘျီဒီးဝဲတဲပျးဝဲန့ၣ် တဲပျးဝဲကွၢ်ဝဲဒၣ်တၢ်ပိာ်မုၣ်အပိာ်ပာ်မ့ၢ်လီၤတိၢ်လီၤဆီအိၣ်ယၤ, အသ့ၣ်ညါဘၣ်တၢ်တဲအီၤဒ့မုၣ်ဧၢ, အံၤဒုးပှၤဒူဖိတဝီဖိဒီးသးနာ်ကသ့ၣ်ထံၣ်ဝဲဒၣ်ဖိလိာ်တၢ်ယိာ်တၢ်ပျၢၤတဒု, အဖံသးပှၢ်ခိၣ်သၣ်ဃံဆူဝါဟၢ, အဃိန့ၣ်မံၤမ့ၢ်န့ၣ် သးဟဲကွၢ်ဆီဖဲန့ၣ်ခါပူၤတထံၣ်နၤ ပှၤတဘျီန့ၣ်တၢ်ပိာ်မုၣ်န့ၣ်မဲာ်သၣ်လီၤ, မဲာ်တၢ်ပိာ်မုၣ်တၢ်တဲအီၤကၠီ, ဒီးနဆိကမိၣ်ကမၣ်လၢသးလီၤသၢ တၢ်တဲအီၤ, ဆိကမိၣ်ကမၣ်ယဲန့ၣ်တဂ့ၤ တဲဝဲဒၣ်သးအိၣ်လၢသးဒူသးတဝီဒီးပှၤဆိကမိၣ်ကမၣ်သး, သးဟဲဒီးလၢဒီးသုမ့ၢ်ဆိကမိၣ်ကမၣ်သးဒီးဝံသးစူၤ တဲဝဲဒၣ်သးကဟးလၢတၢ်လီၢ်ဃၣ်ဃၢၤဒီး သးတထံၣ်ပူၤနၢကျဲဘၣ် သးဟးတဘၣ်ဘၣ် သးဟးအိၣ်တသ့ဘၣ် အဃိန့ၣ်ဒီးတမံၤမံၤတမံၤမံၤဂ့ၤဒီး ဆိကမိၣ်ကမၣ်သးရ့ နီၢ်ကံၣ်လီၤသးလၢဟံၣ်ပူၤရ့လီၤ အဝဲဟီၣ်မ့ၢ်ဟု ဟုဒီးမဲာ်ထံမဲာ်နိန့ၣ် ဆဲးလီၤအဲၣ်သးဒီးမၤလၤသးကညီၤသးနၤဧၢ ဒီးတၢ်န့ၣ်ကွၢ်ဒီးသူကညီၤသးကညီၤက့ ဆိကမိၣ်တၢ်လၢသးဝဲ မ့ၢ်ဒီးယဲဒၣ်အတၢ်ဟဲစံၣ်ဘၣ်တူၢ်ဘၣ်တၢ်ခီၣ်ဘၣ်တၢ်လၢတဲဘၣ်ယဲဘျီဒီး ပှၤကစၢ်တူၢ်ဘၣ်တၢ်တမုာ်ဘၣ်သၢ ဘျီတဲမုာ်ဝဲတၢ်ပိာ်မုၣ်အသးန့ၣ် တၢ်တဲဒ့မုၣ်ဆိကမိၣ်ဆိကမးနီတမံၤတဂ့ၤ ကၠီတဲ, အဃိကၠီဒုးဆိကမိၣ်လၢနၤဘၣ်, အဃိန့ၣ်ကၠီသူၣ်ကိၢ်သးဂီၤလၢနဂီၢ်န့ၣ် ဘၣ်သးအၢလၢ တၢ်ဝါခိၣ်တဒုန့ၣ်ဒီးအတၢ်န့ၣ် ကဟဲက့ၤစံၣ်နုာ်ဝဲနခါပူၤဧါ ကစံၣ်ခူသူၣ်တကၠိၢ်ဖိ ကကုာ်ဒီးမ့ၢ်အိၣ်ဘၣ်ဖိဒီးကမၤကီမၤခဲဒီးကမၤဆူးမၤဆါဘၣ်ဖုးနၤ တၢ်တဲအီၤ တၢ်ပိာ်မုၣ်န့ၣ်တၢ်ဟီၣ်နၢၤတၢ်က့ၤနီၤ တၢ်တဲအီၤဒီးကဲ တမံၤမံၤတမံၤမံၤဒီး ဒ့မုၣ်မ့ၢ်က့ၤမ့ၢ်က့ၤဒီးမုၢ်နၤတၢ်ခံယီၤလံ တၢ်တဲဝဲဒၣ် တၢ်မ့ၢ်တကဲသးတၢ်နီတမံၤအီၤဒီး ကၠီနီၢ်က့ၤသူၣ်မုာ်သးမုာ်လီၤ တဲကတၢၢ်ဝံၤလီၤဒီး အဝဲသ့ၣ်န့ၣ်က့ၤမံဝဲလၢတဂၤကစၢ်လီၤတဂၤကစၢ်ကျဲန့ၣ် မ့မ့ၢ်လၢဖါတံၢ်ဖိဒီးဟဲမံကဒါလၢတိာ်ခိၣ်နၤ မံ မံမံပၢၢ်တုၤလၢမုၢ်ဝါထီၣ်နၤ ပၢၢ်တုၤဒီးလၢမုၢ်ဝါထီၣ်န့ၣ် နတၢ်တဲဒၣ်ပှၤ ပှၤဒူဖိတဝီဖိနာ်က့သ့ၣ် တကၠိဖိန့ၣ် တဝီသးပှၢ်န့ၣ် ဒိထီၣ်ကျိးလံ ကျိ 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 ပှၤ တဘျီဒ်န့ၣ် မ့မ့ၢ်လၢဖါတံၢ်ဒုးတၢ်တဲဝဲဒၣ် တလဲၤကွၢ်ဝဲဒၣ်ပနၢ်လၢၤဘၣ် တမံၤမံၤတမံၤမံၤန့ၣ် ကလဲၤကျီကန့ၢ်ဝဲဒၣ်ပနၢ်နီၣ်ဝံၤဒီး ကဟဲက့ၤပျဲအီၣ်ဝဲဆါန့ၣ်လီၤ. အဃိန့ၣ် နၢ်ဟူဒီးလၢတဝီသးပှၢ်ဒိထီၣ်ကျိးလီၤဒီး တဲဝဲဒ့မုၣ်န့ၣ် ကဲဒ့မုၣ် မံမံနီၤအိၣ်လၢဟံၣ်ဒီးနီၢ်နီၢ်ကၠီတဲ ကၠီကလဲၤလၢဒူပူၤတဝီပူၤတပဲာ် ကလဲၤကနၣ်တဝီသးပှၢ်ဒိထီၣ်ကျိးဒ် မ့ၢ်ကတဲလီၤမနုၤလဲၣ်. တဘျီဒ်န့ၣ် တၢ်တဲဝဲဒၣ်ဖါတံၢ်ဖိန့ၣ်လဲၤလီၤဖဲဒူပူၤတဝီပူၤန့ၣ် မ့မ့ၢ်လၢဝဲသ့ၣ်သ့ၣ်ခံဂၤန့ၣ်ဒီး ဒ်သိးတၢ်ဖံးတၢ်မၤအိၣ်အသိးန့ၣ် တၢ်တဲဝဲဒၣ် အတၢ်ဆ့ၣ်နီၤထါတၢ်ခွဲးတၢ်ခံဂၤန့ၣ် ဒ်သိးညီနုၢ်အသိးန့ၣ်နၤ တဘျီဒ်န့ၣ် တၢ်တဲဝဲဒၣ်မ့မ့ၢ်လၢဖါတံၢ်ဖိဒ့မုၣ်န့ၣ် ကွၢ်ဝဲဒၣ်တၢ်ပိာ်မုၣ်န့ၣ်မ့ၢ်သးန့ၣ်နၤ တဲဝဲဒၣ်တမ့ၢ်ဘၣ်နီၤ ဒီးနဲဒၣ်နဟဲအိၣ်ဒီးသးဒီးန့ၣ် တသီခံသီလံဒီး မ့ၢ်နအီၣ်မ့ၤအီထံတမ့ၢ်တဘၣ်တၢ်ကိၢ်ဘၣ်ဃီဧါ, တထံၣ်လၢနအီၣ်မ့ၤအီထံကီကျီလဲၣ် နအီၣ်တၢ်တစဲးတစဲးတစဲးလီၤဝဲဒၣ်တၢ်န့ၣ်နီၤ. တၢ်တဲအီၤဒ့မုၣ် တဲဝဲဒၣ်နီၢ်နီၢ်ကသ့ၣ်တၢ်ခိၣ်တဝံၣ်ဘၣ် တဲဝဲဒၣ် အီၣ်တၢ်ကဲဃဲကဲဃဲ အီၣ်တၢ်တစဲးတမှဲးကဲလီၤ တၢ်တဲအီၤ တဲသကိးဝဲဒၣ်ခံဂၤန့ၣ် နံၤနူနံၤနူနံၤနူနီၤ. မ့ၢ်ဖါတံၢ်ဖိန့ၣ် တၢ်တဲဝဲဒၣ်လဲၤလီၤဖဲဒူပူၤသဝီပူၤန့ၣ်, လဲၤလီၤလဲၤလီၤတုၤဘ့ၣ်ဒူပူၤသဝီပူၤန့ၣ် ပှၤသးပှၢ်ဒူအီၣ်ကျီန့ၣ် ပှၤဟဲကနၣ်ညါတဂၤ တဂၤတဂၤန့ၣ် ပှၤသဝီသးပှၢ်န့ၣ် တဲထီၣ်လံ, ကဲ ဖိသ့ၣ်လံၤသ့ၣ်ဧၢ, အံၤဒ်ဖဲမနၤကီးဒီး ပှၤဒူဖိသဝီဖိတဲဝဲဒၣ်လၢတၢ်ကဲထီၣ်သးလံ, ထံၣ်ဒီးဘၣ်ဃးလၢဖိလိာ်တၢ်ယိၤတၢ်ပျဲၢ် အဃိန့ၣ် တမံၤမံၤတမံၤမံၤဝဲန့ၣ် ပှၤကညီလၢသုဟံၣ်လၢအလီၤတိၢ်လီၤဆီန့ၣ် အိၣ်ဘၣ်သုတဂၤယဲဧါ, မ့တမ့ၢ်ပှၤမဲာ်သီနါသီလၢဟဲက့ၤလၢဒူပူၤသဝီပူၤအိၣ်တဂၤယဲဧါ. ပှၤအိၣ်မးဘှ့ယုၢ်ကျါနၤ ပှၤဘၣ်ဆၣ်သနာ်က့မုၢ်ဂၤလၢအကျါတဂၤခံဂၤန့ၣ် တဲထီၣ်နၤဧၢ, ဒီးတၢ်တဲဝဲဒၣ်အိၣ်တနံၤမုာ်သးထံၣ်မုာ်ဖိဒိၣ်ဖါတံၢ်ဖိအံၤ ဟဲက့ၤကွဲဒီးပှၤပိာ်မုၣ်တဂၤ, သးတထံၣ်ဘၣ်မဲာ်သၣ်နီတဘျီတၢ်ပိာ်မုၣ်တဂၤန့ၣ်, ဒီးသးဆိကမိၣ်လၢဒီတၢ်အဲၣ်တီကၠိကၠိဂၤဒီး ဒီးသဝီသးပှၢ်ကွၢ်ဃီၤဒီး ဖျီဖိဒိၣ်, နတတဲကျၢၤမုာ်ဖါတံၢ်မုာ်နၤန့ၣ် နဟဲက့ၤကွဲမုာ်တၢ်လီၤ. တဲဝဲတၢ်ပိာ်မုၣ်န့ၣ် ကဲဒၣ်သးမါလီၤ တဲဝဲလၢညါတဘျီသးလဲၤလီၤလၢဝ့ၢ်ပူၤဘၣ်ဃးလၢကျးပူၤန့ၣ် သးလဲၤလီၤပှ့ၤတၢ်န့ၣ် သးထံၣ်တိၢ်နီၣ်လီၤအီၤလီၤ တၢ်တဲအီၤ, အဃိန့ၣ်ဒီးအိၣ်တၢ်တဂၤမိၢ်တအိၣ်ပၢ်တအိၣ်ဘၣ်ဒီး အကစၢ်ဒီးအိၣ်တဆူၣ်အိၣ်တချ့ဘၣ် သးဟဲက့ၤကွဲအီၤလီၤ တဲဝဲဒၣ်အဃိန့ၣ် အိၣ်တဆူၣ်အိၣ်တချ့ဘၣ် သးဆိကမိၣ်သးဒီးသးကဟဲတဲကျၢၤန့ၣ် သးဟဲတဲကျၢၤနၤတသ့, သးကဘၣ်ခိးလၢဝဲဒၣ် အဆိက့ၤမ့ၢ်ဘျါထီၣ်မးမး တၢ်တဲအီၤ ဒီးတမံၤမံၤတမံၤမံၤဒီး ဖိဒိၣ် နမ့ၢ်ကဟဲက့ၤကွဲပှၤကညီတဂၤအံၤတဂၤအံၤ နကဲပိာ်မုၣ်ပိာ်ခွါဒီးဖါတံၢ်တတဲအါဘၣ် အတၢ်မ့ၢ်ကဟဲအိၣ်ဖဲထီဘိဒီး နကဘၣ်တဲကျၢၤဝဲသဝီသးပှၢ်ယဲ တၢ်ဖါတံၢ်ကဲသဝီသးပှၢ်ညါဒီး ဒီးလၢခံလၢလာ်ဒီး နမါဒီးမ့ၢ်ကိၢ်ညၣ်လီၤမ့ၢ်ဘျါထီၣ်ဒီး ဟဲလၢဖါတံၢ်အိၣ်နီၤ တၢ်တဲအီၤ တဘျီန့ၣ် ပှၤဒူဖိသဝီဖိဒီး တဆိကမိၣ်ဆိကမးလၢတၢ်ဂ့ၤတၢ်ဂၤနီတမံၤဘၣ် တၢ်ဆိကမိၣ်လၢ တၢ်ပှၤကညီတဂၤကထီၣ်ပှၢ်နာ်က့သ့ၣ်ဂ့ၤဒီး တမ့ၢ်လၢပတၢ်ဂ့ၢ်တၢ်ကျိၤဘၣ် ပဘၣ်သးခုပၠးခံဒီး ဆိကမိၣ်ဒီးဝဲကဲန့ၣ်နၤ ပှၤတဘျီန့ၣ်သဝီသးပှၢ်တဲအီၤကဲ ဒူဖိသဝီဖိသ့ၣ်ဧၢ, ဖဲဒူပူၤသဝီပူၤအံၤ ပှၤကညီလၢသုဟံၣ်ပူၤဃီပူၤန့ၣ် သုထံၣ်လၢလီၤတိၢ်လီၤဆီအိၣ်တဂၤယၤ တၢ်ဟူးတၢ်ဂဲၤန့ၣ် ဒီးပှၤဒူဖိသဝီဖိလၢတၢ်တဲဝဲဒီး သဝီသးပှၢ် ဒီးလီၤတိၢ်လီၤဆီလၢကျဲဒ်လီၤကဲတဲပၠးဝဲယဲဒီး ကဲတဲဝဲဒၣ် ပှၤကညီလၢအဝံအနါ ပှၤကညီလၢဖိလိာ်တၢ်ယိၤတၢ်ပျဲၢ်သ့ၣ်တဖၣ်န့ၣ် အဝဲသ့ၣ်သ့ၣ်န့ၣ်မ့ၢ်တဲဒၣ်လၢပှၤကညီန့ၣ် တနီၤနီၤန့ၣ် တကွၢ်ထံဝဲပှၤကညီမဲာ်သၣ်ဘၣ်. အမဲာ်သၣ်ချံန့ၣ် အတၢ်ဟ့လီၤဆီဆီယဲလီၤ. တကးတဘၣ်န့ၣ် ဘၣ်ဃးလၢဖိလိာ်တၢ်ဝံတၢ်နါတၢ်ယိၤတၢ်ပျဲၢ်သ့ၣ်တဖၣ်န့ၣ် အအီၣ်ဆၣ်အီၣ်န့ၣ် တဒ်သိးပှၤကူပှၤကညီဘၣ်. အီၣ်လၢတၢ်ဘၣ်အၢဘၣ်သီ အီၣ်ဝဲဒၣ်လၢတၢ်ဖံးတၢ်ညၣ်တၢ်သံသိမနုၤသံသိတၢ်နၢရှ့နၢမ့ၢ်သ့ၣ်တဖၣ်န့ၣ်လီၤ. မ့ၢ်အီၣ်ဘၣ်ဝဲလၢပှၤကညီမ့ၤဖိထံဖိန့ၣ် အဝဲသ့ၣ်သ့ၣ်န့ၣ် လဲၤခးလီၤဃုာ်က့ၤဝဲလီၤ. အဃိန့ၣ် လဲၤဘိးလီၤဃုာ်က့ၤဝဲလီၤ တၢ်တဲအီၤ. အဃိန့ၣ် တမံၤမံၤတမံၤမံၤဒီး သုအိၣ်နီၢ်ကသ့ၣ်ဒီး ပလီၢ်သူၣ်ပလီၢ်သးယဲၢ် တချုးမုၢ်ဟါမုၢ်ဟါမုၢ်ဟါတုၤန့ၣ်ဒီး သုန့ၣ်အိၣ်လၢတဂၤလၢလီၢ်တဂၤလၢကျဲ ဟးကြီဟးနၢ်ကၠိရ့ ကုကကဲထီၣ်တၢ်သံတၢ်ပှၢ်ဒီး သးနကသ့ၣ်သးမၤစၢၤသုတသ့ယဲၢ်ဘၣ်. အဃိန့ၣ် သုခိးကွၢ်လၢသုဟံၣ်ပူၤဃီပူၤတထံၣ်, သုကွၢ်လၢတၢ်လီၤတိၢ်လီၤဆီမ့ၢ်အိၣ်န့ၣ် တဲကျၢၤဘၣ်သး, ဒီးသးကလဲၤကိးန့ၢ်သရၣ်ဒီး သးကဟးဃုန့ၢ်သရၣ်ဒီး သးကမၢပှၤနီၢ်စံၣ်က့ၤအီၤလီၤ တၢ်တဲအီၤ. ပှၤတဘျီန့ၣ် အဝဲတဲကတၢၢ်အိၣ်ဖှိၣ်လီၤရိဖှိၣ်ဝံၤ နတီၢ်ဖျါသးဒီး ဟဲက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီနၤ, ဟဲက့ၤ ဟဲက့ၤဟဲက့ၤန့ၣ် ပှၤမ့ၢ်ဖါတံၢ်ဖိန့ၣ် ဆိကမိၣ်တၢ်လၢသး အိၣ် ဒီး တၢ်တဲဝဲဒၣ်မ့ၢ်ဒီး ပှၤအိၣ်လၢဟံၣ်ဒုးအိၣ်ဒၣ်သးဒ့မုၣ်ဒီးသးဖံဒီးပှၤမဲာ်သီတၢ်ပိာ်မုၣ်တဂၤန့ၣ်ဒုး တၢ်လီၤတိၢ်လီၤဆီဒုးအဂၤအိၣ်ဝဲက့ၤပၠးလဲၣ်နၤ သးကွၢ်ဒီးကဲဒၣ်ပှၤကညီမုၢ်ဆ့ၣ်မုၢ်ဂီၤယဲၢ်လီၤဒီး တဘျီန့ၣ်ဟဲက့ၤဝဲန့ၣ် ဟဲက့ၤဟဲက့ၤတုၤဘ့ၣ်ဟံၣ်လီၤဒီး အဒ့မုၣ်ကၠီဖျိးဒီးတၢ်ကၠီကၠီ နလဲၤကနၣ်တၢ်အိၣ်ဖှိၣ်ဒီး တဝီသးပှၢ်တဲလီၤမနုၤလီၤ တဝီသးပှၢ်တဲလီၤတၢ်ယိၤတၢ်ပျဲၢ်ဂ့ၢ် ဒ့မုၣ်ဒုးဝဲဒၣ် မုၢ်နၤတၢ်က့ၤန့ၣ် ဃ့ထီၣ်ဟးလီၤတဂ့ၤ. အဃိန့ၣ် တမံၤမံၤတမံၤမံၤဒီး သုအိၣ်ဒီးသုကဘၣ်အိၣ်လၢတၢ်ပလီၢ်ပဒီပူၤယဲၢ်တၢ်တဲအီၤ. ဒီးကၠီတဲအီၤဒီး မံၤမံၤဒီးကၠီဒုးတချုးအါဘၣ် ကၠီကလဲၤကျီကဒီးန့ၣ်ဒီး နီၢ်သ့ၣ်တဖၣ်န့ၣ်ထံၣ်တၢ်တဲအီၤ တဘျီန့ၣ် တၢ်တဲဝဲဒၣ် အကၠီန့ၣ်လဲၤဝဲန့ၣ်နၤ အကၠီန့ၣ်လဲၤ လဲၤလဲၤလဲၤကျီန့ၢ်ဝဲနီၣ်ဝံၤဘျီန့ၣ် ဟဲက့ၤပျဲအီၣ်ဒီးအပနၢ်သ့ၣ်တဖၣ်န့ၣ်နၤဧၢ ဟဲက့ၤပျဲအီၣ်ဒီးအပနၢ်လီၤဒီး တၢ်တဲဝဲဒၣ် ဟဲက့ၤဒီးတထံၣ်ဝဲဒ့မုၣ်ဒီး အဝဲဒၣ် တၢ်ပိာ်မုၣ်ဒီးန့ၣ်နၤဧၢ အိၣ်တ့ၢ်ဝဲအဖံဒီးန့ၣ် ဟဲက့ၤထီၣ်တုၤဘ့ၣ်ဟံၣ်ပူၤလၢအဖံန့ၣ် အိၣ်ဝဲတုၤခိၣ်န့ၣ် အီၣ်တဘျုးဃဲ ဃဲဃဲ ယဲၢ်ဘၣ်တဘျုးထူပှဲၤလီၤဖဲ ခွါပူၤန့ၣ် ပြဲး ပြဲး ပြဲးနၤ တဘျီဝဲက့ၤဆ့ၣ်နီၤဖဲဖံကပၤဒီးဖံဖံဖံ ဒီးလံၤမုၣ်ခံဂၤလဲၤဖျီၣ် သးက့ၤသးဘၣ်ထံၣ်အီၤလီၤ အဖံန့ၣ်တၢ်တပိၢ်တဲအါတဘၣ် အတၢ်ဂ့ၤဂ့ၤအခိၣ်န့ၣ် ဘၣ်ဒီးတဲတကဲဘၣ်ဒီး တဘျီအိၣ်ခိးအိၣ်ခိးပၢၢ်တုၤလၢ မုၢ်ဘၣ်လီၤခံနၣ်ရံၣ်သၢနၣ်ရံၣ်ဘျီဒီး အဒ့မုၣ်န့ၣ် တၢ်ပိာ်မုၣ်န့ၣ်ဟဲက့ၤလံ ဟဲက့ၤတုၤလၢကၠီကးဒီးဖဲလီၤနၤ သုခံဂၤသုလီၤမၢ်ဒီးဒီးန့ၣ် တဲသးလဲၤလီၤကၠီၤဆၢန့ၢ်ပှၤတၢ်ဖိတၢ်လံၤ သးထါဒၣ်ဝံၤ သးဆးဒၣ်ဝံၤဒီး သးလဲၤလီၤကၠီၤဆၢကန့ၢ်ပှၤညီလီၤ တၢ်တဲအီၤ. ယနၤ မ့မ့ၢ်ဒီးအိၣ်က့ၤဒီးဖံနီၤ, ကၠီဒုးမုၢ်ဘၣ်လီၤလံ ကလဲၤကိးန့ၢ်ကဒီး ပနၢ်သ့ၣ်တဖၣ်နီၣ်ဒီး, တဲကတၢၢ်ဝံၤန့ၣ် ပှၢ်ကၠီန့ၣ်လဲၤကိးဒီးန့ၢ်နီၣ်ဒီးနၤ လဲၤကိး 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 ပှၢ်ဟဲက့ၤယွၤ တကဒိၣ်ဖးဒိၣ်နၤဧၢ, ဟဲက့ၤ ဟဲက့ၤ ပျဲအီၣ်ကဒီးဝဲဒၣ်ပနၢ်နီၣ်ဝံၤလီၤဒီး က့ၤလီၤလၢဟံၣ်လီၢ်ခံန့ၣ် က့ၤသ့ဃၢၤစုသ့ဃၢၤခီနၤဧၢနၤ. ပှၢ်လီၤန့ၣ် မဲာ်သၣ်ချံန့ၣ် ချံလၢဘၣ်လၢတၢ်ကတီၢ်ထံးတစဲးဖိ ကဘၣ်ဖဲသ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ်, လီၤဂာ်ဒ်သိးပှၤခွဲးထီၣ်ဖုၣ်တၢ်တမံၤမံၤနၤဧၢနၤ, ဒ်သိးပှၤအိၣ်ဘၢတၢ်နၤ, တဘျီလဲၤကွၢ် မ့ၢ်မတၤတဂၤဟဲခူၣ်လီၤတၢ်ဖဲတဂၤလဲၣ်နၤ, တဘျီဝဲခွဲးထီၣ်ဝဲဒၣ် ခွဲးဒၣ်ကလံၤကလးကလး ခွဲးဒၣ်ဝံၤဒီးဝဲဖိမၤဆၢဖိနၤ, အ့ ထံၣ်အီၤဒီးတၢ်နၢအုၣ်တခါန့ၣ် ဒ်သိးလၢပှၤဘှီနၤဧၢ, ဒ်သိးပှၤဟဲဘှီလီၤက့ၤတၢ်ဂ့ၤတခါနၤ, အဘျီန့ၣ် အဝဲနီၣ်ဝဲတဝီသးပှၢ်တၢ်ကတိၤနၤဧၢ, နီၣ်ဘၣ်ဝဲလၢတဝီသးပှၢ်တၢ်ကတိၤလၢ တၢ်လၢဖိးလိာ်တၢ်ယိၤတၢ်ပျဲၤတၢ်ဝံတၢ်နါသ့ၣ်တဖၣ်န့ၣ် အအီၣ်ဆၣ်အီၣ်န့ၣ် တဒ်သိးပှၤကညီတၢ်အီၣ်ဘၣ်. အီၣ်လၢတၢ်ဘၣ်အၢဘၣ်သီ ဒ်သိးလၢတၢ်သွံၣ်တၢ်သွ့တၢ်သံသိတၢ်သ့ၣ်တဖၣ်န့ၣ်လီၤ. မ့ၢ်အီၣ်ဝဲဒၣ်မ့ၤဖိထံဖိဒ်သိးမုၢ်ဆ့ၣ်မုၢ်ဂီၤဒ်သိးနါပှၤန့ၣ် အဝဲသ့ၣ်န့ၣ် လဲၤခါလီၤခူသူၣ်ဘှီးလီၤခူသူၣ်ဝဲလီၤ. ဘျီန့ၣ် ဖါတံၢ်ဖိန့ၣ် တၢ်ဆိကမိၣ်ထီၣ်လံနၤဧၢ, အ့ လၢအိၣ်တနၤန့ၣ်ဒီး ဘၣ်ဃးလၢဖိလိာ်ဒီး ဟဲကဲသးခီၣ်ထံးခီၣ်ဘိ ပထံၣ်ဒ်သးဟံၣ်လီၤနၤ, အအံၤဒ်တမံၤမံၤတမံၤမံၤဒီး ပှၤဂုၤပှၤဂၤမ့ၢ်တသ့ၣ်ညါဝဲဒီး ပကစၢ်ဒီးကဘၣ်သ့ၣ်ညါယဲၢ်, မ့ၢ်ဒ်ဘၣ်ဒီး ဖဲပအိၣ်ဒၣ်ဟံၣ်တဖျၢၣ်ပူၤဒီး ပှၤဝံပှၤနါဒ်ဘၣ်ဒီးကဘၣ်အိၣ်တဂၤနၤဧၢနၤ, ဆိကမိၣ်ဒီးဆိကမိၣ်ယံၤလီၤ တသ့ၣ်ညါလီၤတံၢ်ဘၣ်နၤ, ဘၣ်ဆၣ်သနာ်က့ တၢ်တနၤညါဒ်ကခိးကွၢ်စၢၤတထံၣ်, မ့ၢ်မတၤတဂၤကထွဲးထီၣ်လၢမုၢ်နၤတၢ်ခံးတဂၤလဲၣ်နၤ. န့ၣ် တဘျီတဘျီဒီး တၢ်တဲဝဲဒၣ်မုၢ်ဘၣ်လီၤဘျီန့ၣ် အီလုၢ်ထံလုၢ်နိဖီမ့ၤအီထံဝံၤဘျီဒီး တၢ်တဲဒၣ် အဝဲသ့ၣ်သ့ၣ်န့ၣ် က့ၤမံဝဲလၢတဂၤကစၢ်လီၢ်တဂၤကစၢ်ကျဲန့ၣ်, မံဝဲလၢတဂၤကစၢ်လီၢ်တဂၤကစၢ်ကျဲန့ၣ် ပှၢ်ဖဲန့ၣ် 8 နၣ်ရံၣ် 1 န့ၣ် တၢ်တဲပှၢ်လါကပီၤလီၤခွ့ကၠီလီၤနၤ တၢ်တနၤညါ ဖါတံၢ်န့ၣ် တၢ်တဲဝဲဒၣ်တမံလၢဟံၣ်ဖီလာ်လၢၤဘၣ်, အဝဲမံလၢဟံၣ်ဖီခိၣ်တနၤလီၤနၤ ကခိးကွၢ်ဒံး, မ့ၢ်မတၤကထွဲးထီၣ်လၢမုၢ်နၤခီတဂၤလဲၣ်နၤ, ကၢလီၤပ့ၢ်ပီၤန့ၣ် မံအိၣ်ဝဲဒၣ်ဖဲတၢ်တဲဝဲဒၣ်ခါပူၤန့ၣ် မ့ၢ်လၢပှၤဒူဖိတဝီဖိဒီး လၢမုၢ်ဟါလီၤတၢၤမုၢ်လီၤနုာ်န့ၣ် က့ၤထီၣ်လၢတဂၤကစၢ်အံၤတဂၤကစၢ်ဃီ, ပှၤသ့ၣ်တဖၣ်န့ၣ် ဖါတံၢ်န့ၣ်အိၣ်ဝဲခါပူၤဃဲ အိၣ်ဖဲပ့ၢ်ပီၤပူၤဃဲ တိၤခိၣ်တၢ်မဲာ်ညါန့ၣ်နၤဧၢ, ကလံၤဟဲဖျါကသု ကသုကသုနၤ မံတန့ၢ်ဘၣ် ကခိးကွၢ်စၢၤခီၣ်ခါထံၣ်, မ့ၢ်မတၤကထွဲးထီၣ်တဂၤလဲၣ်နၤ, တဘျီဘျီဒ်န့ၣ် အဝဲအိၣ် အိၣ်ခိး အိၣ်ခိး အိၣ်ခိးန့ၣ် ပှၢ်တထံၣ်လၢပှၤထွဲးထီၣ်နီတဂၤဘၣ်နၤဧၢနၤ, အဝဲမံနီၤတီၢ်သးန့ၣ် အိၣ်ခိး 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 အိၣ်ခိးန့ၣ် ပှၢ်တၢ်တဲဝဲဒၣ် ပှဲၤနၣ်ရံၣ်ပှဲၤနၣ်ဖီလၢတအဲၣ်ဘၣ်ဘၣ်, တၢ်န့ၣ်ဒီးကဘၣ်လၢ ဖးဖီမုၢ်တကွၢ်မုၢ်ဘှီဒီးလါန့ၣ် တၢ်တဲကလိၤလၢခိၣ်ထံးလံန့ၣ်တကပၤအံၤလီၤ. တကၠိၢ်ဖိန့ၣ် ကြၢးအုၣ်သးကွဲး တဘျီဒ်န့ၣ် ပှၢ်ဒီးဟံၣ်ပူၤန့ၣ် မၤသးတၢ်ခံးဘၣ်ယဲန့ၣ် တၢ်ဖျါသူသူသူန့ၣ် တၢ်စံၣ်လီၤလၢကီၢ်လါဒ့န့ၣ်နၤ, စံၣ်လီၤဖဲဟံၣ်လီၢ်ခံန့ၣ်ဝံၤဒီးဖဲလါကပီၤန့ၣ် ပှၢ်ခိးသၣ်ဃံဆူၣ်န့ၣ် ဖးညါဝါဟၢလီၤနၤဧၢ, လီၤဂာ်ဒီးဖံသးပှၢ်နၤ, အ့ လၢတနၤန့ၣ် ထံၣ်ဝဲတၢ်တဂၤအံၤလီၤ, ဒီးမ့ၢ်တဲလၢသးပှၢ်ဒီး စံၣ်ချၢၣ်တံၢ်ဒီးဖဲလဲၣ်နၤ ပှၢ် တဘျီန့ၣ် အတၢ်ထိၣ်ထီၣ်ခိၣ်တၢ်လဲၤလၢဟံၣ်လီၢ်ခံဖဲပှၤဘုၣ်ဝဲဒၣ်အဘုၣ်ဝဲဒၣ်ဆီသ့ၣ်တဖၣ်န့ၣ်သု, ကွၢ်ဖါတံၢ်ဖိန့ၣ် လဲၤကစီၤဝဲကူညီ ကူညီကူညီထံၣ်ဝဲဒၣ်ဖံသးပှၢ်ခိၣ်သၣ်ဃံဆူၣ်ဝါဟၢတၢ်န့ၣ်, လဲၤလီၤဖီၣ်န့ၢ်ဝဲဆီဖဲန့ၣ် တၢ်အိၣ်ညါဖဲန့ၣ် ဃုဘ့ၣ်နွံဘ့ၣ်နၤဧၢ, ပှၢ်ဘၣ်ဒီးတၢ်တအီၣ်ဘၣ်ဆၣ်ဘၣ်ယံာ်လံဘျီဒီး အတၢ်ပှၢ်ကိးတက့ၢ်လီၤယံာ်ဘၣ်လီၤတၢ်န့ၣ် အဝဲလဲၤဖီၣ်န့ၢ်ဆီဖဲန့ၣ် ဃုဘ့ၣ်နွံဘ့ၣ်န့ၣ် တၢ်တဲဝဲဒၣ်ပှ့ၤ, တဘျီန့ၣ် အ့ၣ်ထၢဝဲကိးဘိန့ၣ် တၢ်သွံၣ်န့ၣ် တဝံၤဝဲသွံၣ်ကြီကြီကြီတုၤလၢဆီနွံဘ့ၣ်ဃိးဘ့ၣ်န့ၣ်သံဘျီဒီး ပှၢ်ဝဲကၠီၤဝဲတပၤန့ၣ်လွံၢ်ဘ့ၣ်ယဲၢ်ဘ့ၣ် တပၤန့ၣ်လွံၢ်ဘ့ၣ်ယဲၢ်ဘ့ၣ်နၤ မၤအါထီၣ်ဝဲ, တဘျီဝဲထိၣ်လီၤခိၣ်လၢတဝီခံလီၤန့ၣ် အဝဲဆိကမိၣ်ဒၣ်ကမ့ၢ်ဟးအီၣ်တၢ်ဒ်ကဘၣ်ဟးအီၣ်လၢတၢ်ခဲကျါန့ၣ်န့ၣ် ကပၤစဲးဖိ, မ့ၢ်အီၣ်ဖဲတဝီခိၣ်ထီး တဝီနၢ်ပၤထံးယဝၤကထံၣ်ထွဲပှၤထွဲခံမး, ထိၣ်လီၤခိၣ်လၢအဝဲဒၣ် ဖါတံၢ်ဖိလဲၤကွၢ်ကျီၢ် ပနၢ်တၢ်လီၢ်တတီၤန့ၣ် ဖဲထံကျိကၢၢ်နံၤန့ၣ်, အဝဲလဲၤစံၣ် လဲၤစံၣ်လီၤဒီး ပှၢ်ဖးယံာ်ဖိန့ၣ် လဲၤစံၣ်လူၤပျးခံလီၤ အဲၣ်ဒိးသ့ၣ်ညါမ့ၢ်ကၠီၤသူကၠီၤဝါ, တဘျီလဲၤပျးဝဲခံန့ၣ် ပှၢ်ဖဲကွၢ်ကၠိဖျါ ကွၢ်ကၠိဖျါသု ပှၢ်တၢ်လဲၤ လဲၤတုၤဖဲထံကျိကၢၢ်န့ၣ် စူးလီၤခိၣ်န့ၣ် တၢ်တဲဝဲဒၣ်အီၣ်ဝဲဒၣ်ဆီသ့ၣ်တဖၣ်န့ၣ် ဖှဲးတလၢ်ဝဲဒၣ်ဧၢ ဒီးဆူၣ်ဒီးအဒ့ဒီး တတယွ့ဝဲဒၣ်လၢၤဘၣ်နၤ, ပှၢ်ဖါတံၢ်န့ၣ် လဲၤကစီၤဝဲဒၣ်ကိညိကိညိကွၢ်ဖဲတဘိတယုၢ်န့ၣ် ပှ့ၢ် ထံၣ်ဒီးဖံသးပှၢ်တၢ်နၤ, ဝ့ၢ်ဖံသးပှၢ်တၢ်န့ၣ် မ့ၢ်သးသွံၣ်မ့ၢ်နါသွံၣ် တၢ်တဲဒ်လီၤပျံၤလီၤဖုးနၤ, တဘျီန့ၣ်ဝဲဆိကမိၣ်သး တၢ်တဒုအံၤဒီးဟဲလီၤလၢဟံၣ်ပူၤဘၣ်ဖဲလဲၣ်, လၢတနၤလံန့ၣ် သးထံၣ်န့ၣ် တၢ်ဟဲပၢၢ်ဒီးဖဲသးဟံၣ်န့ၣ်, မ့မ့ၢ်ခဲခါအံၤဒီး ပှၤအိၣ်လၢသးဟံၣ်သ့ၣ်တရၢၢ်န့ၣ် မ့ၢ်ကၠီၤသူကၠီၤဝါမ့ၢ်အိၣ်တီၢ်ပှဲၤဂၤလၢတယၤတဘၣ်ဘၣ်, မ့ၢ်လီၤမၢ်တၢ်တဂၤန့ၣ်ဒီး ဘၣ်ဆိကမိၣ်လၢတၢ်တဂၤန့ၣ်လီၤနၤ. ပှၤဖးပျဲၢ်ဂုၤလီၢ်ခံကယီ ကယီကယီယံာ်လီၤယံာ်လီၤ ပှၤဖးပျဲၢ်န့ၣ်ဟဲက့ၤစံၣ်လံ, ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဟဲက့ၤစံၣ် ပှၤပမ့ၢ်တဲလၢဖုၣ်န့ၣ် ဟဲက့ၤတုၤမးဖဲဟံၣ်နၤ, ဟဲက့ၤတုၤဖဲဟံၣ်နီၤ သ့ဃုာ်ဝဲကံသ့ဃုာ်ဝဲခီလီၤန့ၣ် ပှၤဖးပျဲၢ်လဲၤဘျီဃီလၢဒ့မုၣ်ခါနၤဧၢ လၢအဖံခါန့ၣ်, လၢဒီးကြဲးကွဲး ပှၤတၢ်ကၠီၤဝဲဒၣ်လၢစိခံ ဒီးအိၣ်ဆီဒၢဖဲန့ၣ်တဒၢ, ဒီးဒ့မုၣ်န့ၣ် ပှၤအုၣ်ဒီးကြဲးနၢ်ဟူဒီး ဖိလီၤတၢ်တဲအီၤကၠီ, နမၤလၢမုၢ်နၤတၢ်ခံးမံအစ့ထီၣ်လီၤပျီ ဘၣ်မံမံအီၤ တၢ်ကဲသးကၠိကၠိဒီးလံဟီ တၢ်ကဲနီၢ်ကၠိဘၣ်, ဝဲဒၣ်ကၠီတဲ, ကၠီကဟဲကွၢ်ဆီဖံတဘျီဖိဝဲ, ဖံအိၣ်ယၤ, န့ၣ်မ့ၢ်တၢ်မံနီၤဖဲန့ၣ်တဲဝဲ, တဘျီန့ၣ်ဝဲကွၢ်ဝဲအဖံန့ၣ်, အဖံန့ၣ်တၢ်မံနီၤဖဲန့ၣ် ပူကနံၤဂ့ၤတပၢၢ်, အတၢ်တဟူးတဂဲၤ, ဘၣ်ဆၣ်သနာ်က့န့ၣ် ကွၢ်ဖဲအသးနါပှၢ်ခိၣ်န့ၣ် တၢ်ပှၤကညီပှၤမံန့ၣ် ပှၤကသါမး, ပှၤကသါလၢပှၤသးနါပှၢ်ဃိဝဲကိးနံၤကိးနံၤန့ၣ်, ကွၢ်ဝဲအယၣ်ဃိန့ၣ် တီၢ်ကျဲၤတီၢ်ကျဲၤနၤ ဘၣ်ဒုးဘၣ်နီတမံၤဘၣ် ဟဲတၢ်တဲအီၤ ဒ့မုၣ်, ကၠီဒီးကဟဲကွၢ်ယွၤမဲာ်ဖံ အတၢ်အိၣ်သးမ့ၢ်ကိၣ်ညၣ်လီၤကဲ တကဲးကဲးဖိတမှဲးဖိ, ကိၣ်ညၣ်လီၤဒုးကိၣ်ညၣ်လီၤ အိၣ်မဲာ်က့လီၤမး နဖံဂၤအံၤတၢ်တဲအီၤကၠီ, တၢ်သးပျီကသံၣ်မုၢ်ဘၣ်လီၤဒီးတၢ်မံတမံဃီန့ၣ်ဒီး, မ့ၢ်နီၢ်သးကနီၢ်သးလၢဂီၤခီလီၤတၢ်တဲအီၤ ပှၤတဘျီလီၤန့ၣ် ဖါတံၢ်ဖိန့ၣ်ဆိကမိၣ်ဝဲဒၣ်, တၢ်တခါဒ်မ့တမ့ၢ်သးဖံဒီးသးဒ့မုၣ်ဘၣ်ဒီး အိၣ်ထီၣ်က့ၤတဂၤလီၤနၤ, အိၣ်ထီၣ်က့ၤတဂၤဒီး သးတမုၢ်လၢ်လၢ ကမ့ၢ်ဒ်သိးတၢ်ဆိကမိၣ်ယံၤဘၣ်, တဘျီဝဲလဲၤဃီၤဝဲဒၣ်တၢ်ပိာ်မုၣ်န့ၣ် အကြဲးမဲာ်ညါန့ၣ် အကြဲးန့ၣ် အုၣ်ထီၣ်ဘၣ်သးတစဲးပူၤနၤ, တဘျီအုၣ်ထီၣ်ပၠးဝဲကွဲး အုၣ်ထီၣ်ဝဲကယီ ကယီကယီနၤဧၢ, အုၣ်ထီၣ်ဝဲကယီ ကယီကယီဝံၤလီၤန့ၣ်, ထံၣ်ဝဲဒၣ်တၢ်ပိာ်မုၣ်န့ၣ် တၢ်မံနီၤဖဲန့ၣ်ပူကနံၤ ပှၤအဝဲသးဟဲက့ၤတဖိထီၣ်တစဲးဖိနၤ, တၢ်ပတဲမးအဲၣ်ဘၣ်တၢ်ပိာ်မုၣ်တဂၤယံၤမး တမုၢ်လၢ်လၢတၢ်ကဲတၢ်ဝံတၢ်နါယံၤဘၣ်, ပှၤဝဲသူၣ်ခုသးခုနၤ, ဘၣ်ဆၣ်သနာ်က့န့ၣ် တချုးက့ၤအီၤန့ၣ် အဝဲကွၢ်ဒီး ဒီးပှၤမံဒီးမံအိၣ်မးညါဂၢၢ်တ့ၢ်ဂၢၢ်တပၢၢ်ဒီးဖဲလဲၣ်နၤ, တဟူးတဂဲၤ, ကွၢ်ထီၣ်ဝဲဖဲသးနၢ်ပှၢ်ဒီးတၢ်တဟူးတဂဲၤယံၤဘၣ် ပှၤမံဒ်ပှၤဘၣ်ကသါသၢ, အတၢ်န့ၣ်လီၤခါဒံးပှၤတကသါဘၣ်နၤ, တဘျီန့ၣ်ဖါပျဲၢ်လဲၤဃီၤဘိးထီၣ်, ဘိးထီၣ်ဘိးထီၣ်ဖီၣ်ကွၢ်ဝဲအစုန့ၣ် လၢဖီၣ်ကွၢ်စုန့ၣ် အဝဲဖုးမးဆၢဖုးန့ၣ် တၢ်ပိာ်မုၣ်န့ၣ် တၢ်တကသါလီၤ အိၣ်ညါချံပံလီၤပှၤ, တဘျီန့ၣ် အဝဲဝံၤကထၢဝဲန့ၣ် တၢ်တနီၣ်သးဒ်သိးပှၤသံန့ၣ် ပှၤတဘျီန့ၣ် အဝဲဃီထီၣ်ဖးညါ, ဃီညါ ဃီသီသီဒိၣ်ဒိၣ်ဒီးဃီတဘိယံၤဘၣ် ဘၣ်သးလၢအဖံဒီးဒ့မုၣ်န့ၣ်ကနီၣ်သးန့ၣ် သ့ၣ်ညါဒၣ်လံ, ဘၣ်ဒီး ပှၤခိၣ်သၣ်ဃံဆူၣ်ဝါဟၢနၤဒီး ကဘၣ်ဒီးဝဲတၢ်ပိာ်မုၣ်တဂၤအံၤဟီ, မၤတသ့မၤတဘၣ်လၢၤဘၣ်, တဘျီန့ၣ်တၢ်တဲဝဲဒၣ် မၤတဘၣ်လၢၤဘၣ် ကျဲဃုထၢထီၣ်လၢၤဘၣ်, အံၤဒုး တဘျီန့ၣ် အဝဲပအုထီၣ်ဝဲတၢ်ပိာ်မုၣ်တဂၤန့ၣ်အကၠိၣ်န့ၣ်, ပအုထီၣ်ဝဲတၢ်ပိာ်မုၣ်တဂၤန့ၣ်အကၠိၣ်န့ၣ် ထိးဒီးခိၣ်လၢသီခါဖၠၣ်န့ၣ်နၤဧၢ, ပှၤလဲၤထီၣ်ကံ လဲၤထီၣ် လဲၤထီၣ်တအုလီၤဖဲဖၠၣ်ကရၢၢ်ပူၤန့ၣ် ဝ့ၢ် ဝံၣ်သ့ၣ်ရၢၢ်န့ၣ် မီၤဒၣ်နကွၢ်ဒီးဂ့ၤနၤဧၢ, မီၤသီခါသ့ၣ်နီၣ်ဒီးသး တပှဲၤဖိသ့ၣ်နီၣ်ဒီးသးကၠီနၤ, ပှၤလီၤ ကွၢ်လီၤဖျီတကါဖုပှၤ ဟဲပုၢ်ဒီးမုၢ်ဂၤလီၤ, ပှ့ၤတၢ်တီသီခါ ဘျီန့ၣ်တဲပၠးဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးန့ၣ် တတီၤဘၣ်တတီၤ တီၤဘၣ်တီၤန့ၣ် ပှၤ သီခါတဲအီၤကဲ တကါဖိ တကါဖုပှၢ်, အံၤတၢ်ဂ့ၢ်တၢ်ကျိၤကဲထီၣ်သးယၤဒီး မၤယမၤနီၣ်တသ့ဘၣ်, တၢ်ယိၤမုၢ်ပှၢ်တၢ်ပျဲၤမုၢ်ပှၢ်ဘၣ်ဃးလၢဖိးလိာ်တဒုန့ၣ် ကဟဲက့ၤနုာ်ဖဲပရၤပူၤဒီး အံၤဒုးပကဘၣ်ဒွဲၣ်ထီၣ်က့ၤလၢချ့လၢဆိလီၤ. အဃိန့ၣ် ခဲမုၢ်ဆ့ၣ် မုၢ်ထူၣ်မုၢ်ဃ့ၢ်လီၤန့ၣ် ပကဒွဲၣ်တဘျီဃီလီၤ ပတပာ်ခံနၤသၢနၤဘၣ် တၢ်တဲအီၤ. အန့ၣ် တဘျီန့ၣ် တၢ်တဲဝဲဒၣ်တၢ်တနၤန့ၣ် အဝဲအိၣ်ဝဲဒၣ်ဖဲဖၠၣ်န့ၣ်နၤ, ပှၤပာ်ဝဲဒၣ် ပာ်ဝဲဒၣ်တၢ်ပိာ်မုၣ်န့ၣ် အကၠိၣ်န့ၣ် ပှၤမၤဝဲဒၣ်မူမူနီၢ်နီၢ်န့ၣ် ပှၤသ့ကစီ ပှၤသီခါသ့ၣ်မၤစၢၤအီၤက့လီၤ. အိၣ်အိၣ်ပၢၢ်တုၤလၢမုၢ်ဝါထီၣ်လီၤဒီး ပှၤ တပှဲၤဖိနဲၣ်ဖိလဲၤလီၤဒီးစိလီၤဒီး ပှၤဒူဖိတဝီဖိဒီး တဲပၠးဝဲတၢ်ဂ့ၢ်တၢ်ကျိၤန့ၣ် ပှၤဒူဖိတဝီဖိဟဲထီၣ်နၤဧၢ, ပှၤဒူဖိတဝီဖိဟဲထီၣ်ဒီးဖျီတၢ်တဲအီၤဖိဒိၣ်, ဒီးနမါအသံဘၣ်လီၤ. တဲဝဲဒၣ်သးမါန့ၣ် တၢ်သံလံ တၢ်အိၣ်တဆူၣ်တချ့ဘၣ် တၢ်သံလံ တတဲပၠးလၢတၢ်ကန့ၣ်ကန့ၣ်ဘၣ်. တဘျီဘျီဒီး ပှၤအိၣ်အိၣ်ပၢၢ်တုၤလၢမုၢ်ထူၣ်မုၢ်ဃ့ၢ်လီၤဒီး ပှၤဒွဲၣ်ထီၣ်လံ, ပှၤဒွဲၣ်ထီၣ်က့ၤဝဲဒၣ် တၢ်ပိာ်မုၣ်တဂၤန့ၣ်အကၠိၣ်န့ၣ်, ပှၤဒွဲၣ်တၢ်ပိာ်မုၣ်အကၠိၣ်ဒီး မ့ၢ်ပှၤဒူဖိတဝီဖိဒီး ဆိကမိၣ်လၢ တၢ်ပိာ်ခွါဝဲဒၣ်ထီၣ်ပှၢ်တယံာ်ဘၣ်ဒီး အမါသံဒီး ပှၤသူၣ်ကညီၤသးကညီၤက့ ပှၤမၤစၢၤစုထံခီၣ်ထံးတသ့ဖဲအသ့နၤဧၢ, တုၤလၢဒွဲၣ်ထီၣ်ဝဲဝံၤဘျီဒီး ဒီး မ့မ့ၢ်ဘၣ်ဃးလၢဒၣ် ဆိကမိၣ်ဒၣ်ဖါတံၢ်ဖိန့ၣ် ဆိကမိၣ်ဒၣ်အ့ဟ့ တသးဒ့မုၣ်အီၤတထံၣ်လၢဟဲထီၣ်ဘၣ်ဒီး ဘၣ်ဒီးအိၣ်လၢဟံၣ်ဒံးဘၣ်ဒီး အံးထွဲကွၢ်ထွဲဖံအီၤဒီး ဟဲထီၣ်တချုးဘၣ်. တဘျီန့ၣ်ဘျီဒီး တၢ်တဲဝဲဒၣ် တုၤလၢမၤဝဲဝံၤစ့လံဘျီဒီး ဖါတံၢ်ဖိန့ၣ်ဟဲက့ၤနၤ, ဖါတံၢ်ဖိန့ၣ်ဟဲက့ၤ ဟဲက့ၤ ဟဲက့ၤတုၤဖဲဟံၣ်ခီၣ်ထံးန့ၣ် ကွၢ်ဒီးဆီသံကလါပာ်နၤ, ဝ့ၢ် ဆီသံကလါပာ်ဘျီဒ်န့ၣ် တၢ်တဲဝဲဒၣ်ဝ့ၢ်တၢ်သွံၣ်တၢ်သွံၣ်လဲၣ်လဲၣ် တဘျီန့ၣ် အဝဲက့ၤထီၣ်ဟံၣ်ပူၤန့ၣ် ထံၣ်ဝဲဒၣ်ဒ့မုၣ်န့ၣ် မံနီၤဖဲန့ၣ် ဘျၢကျုၢ်လၢနၤ, ဘၣ်ကွၢ်ဒ့မုၣ်, ဒ့မုၣ်, ဝ့ၢ် တဘျီန့ၣ် ဒ့မုၣ်န့ၣ်ကထၢညါရီၤနၤ, အဒ့မုၣ်ကထၢရီၤန့ၣ် မဲာ်သၣ်ချံပူၤန့ၣ် အိၣ်မးညါဂီၤဟူလၢ ဝ့ၢ်ကိာ်ပူၤဒုးတၢ်သွံၣ်တၢ်သွဲလဲၤလဲၤ, ပှၤပာ်ပျဲဆိကမိၣ်ဒီးဒ်သိး ဘၣ်ဃးလၢဖိလိာ်တၢ်ယိာ်တၢ်ပျဲၤတဒုဒုး ပှၤနၤ သးမၤက့ၤအကၠိၣ်တကျီန့ၣ် သးလဲၤဒွဲၣ်ဒၣ်က့ၤဒုး ဟဲက့ၤဝဲန့ၣ်လၢမိၢ်ပှၢ်ပူၤတန့ၢ်ဘၣ်ဒုး ဘၣ်ဒီးကဝၢ်က့ၤနုာ်က့ၤလၢ သးဒ့မုၣ်အကိာ်ပူၤမး တၢ်ဒ်သိးပှၤသူၣ်က့သးပှၢ်တဲဝဲဒၣ်, ပှၤကညီတနီၤနီၤလၢအသွံၣ်ကၢ်ထွံထံကၢ်အတဒံကၢ်သ့ၣ်တရၢန့ၣ် တၢ်တဲဝဲဒၣ်ဒ်သိးလၢတၢ်တဂ့ၤတဝါန့ၣ် ဝဲနုာ်ဝဲဒၣ်ညီမး, အဃိန့ၣ် ခံမံၤတမံၤအဒ့မုၣ်န့ၣ် ဘၣ်ဒီးအသွံၣ်ကၢ်ထံကၢ်ယဲနၤ, တၢ်ဝဲနုာ်န့ၢ်နၤ တၢ်ဝဲနုာ်န့ၢ်ဘျီဒုးမၤတဘၣ်လၢ တဘျီနီၤလၢတၢ်တဲဝဲဒၣ် အဒ့မုၣ်န့ၣ် နံၤညါကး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 ဝံၤလီၤန့ၣ် အဒ့မုၣ်ညိလီၤထၢၣ်, က့ၤထီၣ်ဖဲပှၢ်ပူၤန့ၣ် တၢ်လီၤမးနၤပှၢ်, တဘျီန့ၣ် အဝဲဟီၣ်လဲၤလိၤနၤ ဟီၣ်လဲၤလိၤလီၤန့ၣ် မၤတဘၣ်နၤ ဘၣ်ဒီးအိၣ်တီၢ်က့ၤဒီးဖံန့ၣ် အိၣ်တီၢ်က့ၤဒီးဖံလီၤဒုးမၤတဘၣ်နၤ အိၣ်ဒီးဖဲန့ၣ်တနံၤဘၣ်တနံၤ တသီဘၣ်တသီနၤ ခိးကွၢ်လၢ်ဒၣ်ဝဲဒၣ် အဒ့မုၣ်ခိၣ်န့ၣ် တထံၣ်လၢဒ့မုၣ်ဟဲက့ၤပၢၢ်ထီၣ်လၢၤဘၣ်, အိၣ်တၢ်ဒီပုၢ်ဝဲၢ်ခံဂၤဒီးမၤတဘၣ်, တဘျီန့ၣ်ဘၣ်တနံၤန့ၣ် တၢ်တဲဝဲဒၣ် အဝဲလဲၤထီၣ်ဝဲဒၣ်လၢမုၢ်ထီၣ်တကပၤဖဲပှၤထိၣ်လီၤထွံဝဲညီဖဲထံၣ်ဝဲဒၣ်တၢ်ပိာ်မုၣ်လီၤဒီး ဟဲလီၤထွံဒီးဖဲထံကျိပူၤန့ၣ် လဲၤထီၣ်ဃီၤဝဲထံကျိန့ၣ်, လဲၤထီၣ် လဲၤထီၣ် လဲၤထီၣ်တဘိးဘၣ်, နထံၣ်အီၤလၢပှၤတဝီဖဲန့ၣ်တဖျၢၣ် လဲၤတုၤဖဲပှၤတဝီတဖျၢၣ်န့ၣ် ပှၤ ဘၣ်န့ၣ်တဲပျးဝဲဒၣ်တၢ်ဂ့ၢ်တၢ်ကျိၤလၢမ့ၢ်ပှၤထိၣ်လီၤထွံပှၤပိာ်မုၣ်တဂၤယၤသံကွၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်, တဘျီန့ၣ်ပှၤဒူဖိတဝီဖိသ့ၣ်တဖၣ်န့ၣ် တၢ်တဲပျးန့ၣ် တၢ်ပှၤ နထံၣ်တၢ်န့ၣ်ဒုး ပှၤကဲဒၣ်တၢ်ကီတၢ်ခဲဖးဒိၣ် တၢ်တဲအီၤဖိဒိၣ်, ဖိဒိၣ်မုၣ်ဒီးန့ၣ် အိၣ်ဖဲဒူပူၤတဝီပူၤန့ၣ် လၢညါန့ၣ် အခုအစှၤဖံးတၢ်မၤတၢ်ဂ့ၤမး လီၤအဲၣ်လီၤကွံ ပှၤအဲၣ်ဘၣ်ဒီဒူၣ်လီၤ. လၢခံန့ၣ် အိၣ်တဘျီန့ၣ် တၢ်တဲအဆိက့ဖးဒိၣ်, အဆိက့ဖးဒိၣ်န့ၣ် ဒ်သိးတၢ်ညၣ်ဂိၢ်ဃၢ်အီၤန့ၣ် ပစိၤဃၢ်န့ၣ်, အဃိန့ၣ်ဒီး အဝဲကိးကိးခဲခဲ ကိးကိးခဲခဲ အိၣ်တနံၤန့ၣ် တၢ်တဲဝဲဒၣ်အလီၤမၢ်အိၣ်တသီခံသီ, အဃိန့ၣ် ထံၣ်လၢဟဲက့ၤပၢၢ်န့ၣ် တၢ်လီၤတိၢ်လီၤဆီကဲထီၣ်သးဘျီဒီး ပှၤထံၣ်ထွဲပှၤထွဲလၢအခံယဟးအီၣ်ပှၤထိၣ်ပှၤဆီန့ၣ်, အဃိန့ၣ် ပှၤဘံတံၢ် ပဘံတံၢ်ဝဲစုအခီၣ်ဒီး ပထိၣ်လီၤထွံလၢထံကျိပူၤလီၤ တဲဝဲဒၣ်. ပှၤတၢ်ပိာ်ခွါန့ၣ်မၤတဘၣ်န့ၣ် မဲာ်ထံလီၤမဲာ်နိလီၤသ့ၣ်မၤဘၣ်လၢ အဒ့မုၣ်သ့ၣ်စံၣ်လီၤမၢ်လံ. တဘျီန့ၣ် အဝဲဟဲက့ၤ ဟဲက့ၤ ဟဲက့ၤတုၤဖဲဟံၣ်ဃီလီၤ အိၣ်ဒၣ်အဖံခံဂၤန့ၣ် မၤတသ့မၤတဘၣ် ခိးကွၢ်လၢ်ဒ့မုၣ်န့ၣ် တနံၤဘၣ်တနံၤ တသီဘၣ်တသီ ခိးတုၤလၢကတၢၢ်တထံၣ်လၢဒ့မုၣ်ဟဲက့ၤလၢၤဘၣ်. အဃိန့ၣ် တၢ်တဲဖိတဖျၢၣ်ဒီး ကတၢၢ်ဝဲဒၣ်ဖဲလီၤ. ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢ ဖိလိာ်တၢ်ယိာ်တၢ်ပျဲၢ်, ဖိလိာ်တၢ်ယိာ်တၢ်ပျဲၢ်, လီၤပျံၤတလီၤပျံၤဒိၣ်ဒိၣ်ဘၣ်, မ့ၢ်အမၢတမၢဒ်တယးတဘၣ်ဘၣ်, ဒီပုၢ်ဒီဝဲၢ်သ့ၣ်ဧၢ, ဒိးသန့ၤသးလၢပှၤကနၣ်တၢ်ဖိလီၤ. တနီၤနီၤဒ်ကနၣ်ဒီးဝဲကမၢ, တနီၤနီၤကနၣ်ဒီးဝဲတမၢဘၣ်. အဃိန့ၣ်ဒီး ပှၤကညီလၢဟဲကနၣ်တၢ် တၢ်တဲ ပှၤဟဲကနၣ်တၢ်တတၢကတၢၢ်တဘျီမ့ၢ်အိၣ်န့ၣ် တၢ်တဲတဘျီမ့ၢ်ဘၣ်ဃးလၢသုဂီၢ် မ့မ့ၢ်ဆိကတၢၢ်တဘျီန့ၣ်ဒီး သုမ့ၢ်ဟ့ၣ်ဂံၢ်ဟ့ၣ်ဘါလၢ subscribe သ့သ့လီၤ. မ့ၢ်တဟ့ၣ်ဂံၢ်ဟ့ၣ်ဘါဘၣ်သ့သ့လီၤ. တဘၣ်တၢ်နီတမံၤဘၣ်, ကနၣ်မ့ၢ်မုာ်တထံၣ်ကဲလံ. တမံၤမံၤတမံၤမံၤဒီး တၢ်တဟါညါဒ်ပတၢ်ဆၢကတီၢ်ဒ်လၢာ်လံ, ဒီးပကမၤပတုာ်ဆိဘၣ်ယဲပှဲၤပှဲၤလီၤ. တဲဒၣ်မ့ၢ်လီၤတိၢ်လီၤတဲာ်ကမူးကမၣ်မ့ၢ်အိၣ်ဒီးဝံသးစူၤလီၤ, ဒီပုၢ်ဒီဝဲၢ်သ့ၣ်. အဃိန့ၣ်ဒီး မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.